အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဒုးဖုသံနီၣ်ထီၣ်ပှၤပှဲၤဒီးတၢ်ဂံၢ်တၢ်ဘါ, ဒီးပထံၣ်လိာ်ဘၣ်က့ၤကဒီးပသးအသီတဘျီ လၢပကဘူၣ်ထီၣ်ဘါထီၣ်ကစၢ်သးဘိယွၤ, တချုးပလဲၤဒံးဆူပတၢ်ဖံးတၢ်မၤ, အဃိဒီးစံးဘျုးက့ၤကစၢ်ယွၤဒိၣ်မးလၢမုၢ်တဂီၤညါအံၤ ကစၢ်ယွၤကတဲာ်ကတီၤန့ၢ်ပှၤမုၢ်နံၤဃံလၢအသီတနံၤ ကဒီးအဃိတၢ်ဘျုးဒိၣ်မးန့ၣ်လီၤ. ဒီးအဆိကတၢၢ်န့ၣ် ပကဆၢဂ့ၤဆၢဝါဝဲဒၣ် ပကစၢ်ခရံာ်သးဘိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢတၢ်သးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢမုၢ်တဂီၤညါအံၤ လၢဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဟါလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်ဒီး အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢ သုလိၤကိးဒံကိးနီၢ်ဂၤဒဲးထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤပကလဲၤဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤ ကဖးထီၣ်လံာ်စီဆှံတတီၤဒီးဘါထုကဖၣ် ဝဲမုၢ်ကစၢ်ယွၤန့ၣ်လီၤ. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပဃ့ဘါထုကဖၣ်ကွဲမုၢ်ကစၢ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, လၢတနံၤဘၣ်တနံၤ တသီဘၣ်တသီန့ၣ် နဆှၢခီဖျိပှၤလီၤလိၢ်လီၤလးဒိၣ်မးလီၤ. ပမ့ၢ်အိၣ်ဘၣ်လၢ ထံကီၢ်တဘ့ၣ်အံၤဒီးတၢ်မ့ၢ်တမုာ်တခုၣ် တၢ်တဘၣ်လီၢ်ဘၣ်စး, ပမ့ၢ်အိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုး တၢ်ဆီၣ်သနံးပှၤအကလုာ်ကလုာ်သနာ်က့ဒီး, ပသ့ၣ်ညါလၢနတလဲၤသဒၣ်ပှၤဘၣ်. နဒိကနၣ်ပတၢ်ထုကဖၣ်, နဆှၢပှၤတသီဘၣ်တသီ, ပလဲၤခီဖျိအီၤပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ, လၢမုၢ်တနံၤဘၣ်တနံၤတုၤလၢဆၢကတီၢ်ဒီးနၣ်ရံၣ်ခဲအံၤအဃိဒီး, ပစံးဘျုးက့ၤနၤဒိၣ်မးလီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးအဒိၣ်ကတၢၢ်ဒုး ပစံးဘျုးကစၢ်ယွၤလၢ ကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လုၢ်ဒိၣ်ပှ့ၤဒိၣ် ခီဖျိလၢပကဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤဒ်အံၤအသိးန့ၣ် ကစၢ်ဧၢ, နဟ့ၣ်ပှၤတၢ်ခွဲးတၢ်ယာ်တၢ်သဘျ့လီၤ. ပဟဲဘူၣ်ထီၣ်ဘါထီၣ်ဘၣ်နၤဂ့ၤဂ့ၤဘၣ်ဘၣ်လီၤ. တၢ်တြီမၤတံာ်တာ်ပကျဲတအိၣ်ဘၣ်. ဘၣ်ဆၣ်သနာ်က့ဒီးတဘျီတဘျီန့ၣ် ပကၢၢ်ဒိၣ်မးလၢပကဟဲဘူၣ်ထီၣ်ဘါထီၣ်ကစၢ်သးဘိယွၤ, ဒီးပသုးဘူးပသးလၢနခီၣ်ထံးမဲာ်ညါလီၤ. မ့ၢ်ပတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်ပသ့ၣ်ညါလၢပၢ်ဧၢ, နအဲၣ်ပှၤလီၤ. နီၣ်ထီဘိန့ၣ် နဝံသးစူၤပှၤ, နကွၢ်ကပာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိန့ၣ်ဒီး, ပၢ်ဧၢ, ပစံးဘျုးက့ၤနၤလီၤ. ဒီးမၤစၢၤက့ၤပှၤဒ်သိး ပတၢ်အဲၣ်နၤန့ၣ်ကအါထီၣ် ဒီးပကမူအါထီၣ်လၢနဂီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. ကစၢ်သးဘိယွၤဧၢ, လီၤဆီဒၣ်တၢ်လၢမုၢ်ဂီၤဒီးဆၢကတီၢ်နၣ်ရံၣ်ဝဲအံၤ, တချုးပလဲၤဒံးဆူပတၢ်လဲၤတၢ်က့ၤတၢ်ဖံးတၢ်မၤဒၣ်ပဝဲ, တနီၤနီၤန့ၣ် တချုးပနုာ်လီၤဆူပတၢ်မံပူၤ, ဒီးပသုးဘူးပသးလၢကစၢ်ယွၤအခီၣ်ထံး ဒ်သိးပကနၢ်ဟူဘၣ်ကစၢ်ယွၤအကလုၢ်ကထါ လၢကကတိၤတၢ်ဒီးပှၤလၢမုၢ်တဂီၤညါအံၤအဃိဒီး, ပၢ်ဧၢ, ပကွဲမုာ်နၤလီၤ. ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ခီၣ်ထံးခၢၣ်သးကတၢၢ်ကလဲၤအသးဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်ဃ့ကညးဒီးကွဲမုာ်ကစၢ်သးဘိယွၤ, ဒီးဒိၣ်အါကစၢ်ယွၤကဆိၣ်ဂ့ၤက့ၤ ကစၢ်အကလုၢ်ကထါလၢကသီၣ်ထီၣ် လၢမုၢ်တဂီၤညါအံၤ ခီဖျိလၢနဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲ ဖှူအီၤလၢနသးမုၢ်စီဆှံ, တၢ်စံးတၢ်ကတိၤခဲလၢာ် ကမ့ၢ်တၢ်ဟဲခီဖျိသးလၢနၤ, ဒီးပကမၤန့ၢ်က့ၤသးအတၢ်ဂံၢ်တၢ်ဘါ လၢအသီတသီကဒီး လၢပကလဲၤတၢ်ဆူညါကသ့န့ၣ် မၤစၢၤဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီး အတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤမ့ၢ်ဂ့ၤ, ကမ့ၢ်တၢ်လုၢ်လၢဘၣ်ကစၢ်သးဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဆိၣ်ဂ့ၤဘၣ်က့ၤတၢ်သးဝံၣ်စံးထီၣ်ပတြၢၤခဲလၢာ် ကမ့ၢ်စ့ၢ်ကီးတၢ်စံၣ်တဲၤတဲလီၤ ခံယုၢ်တယုၢ် ဒီးအဖျၢၣ်သ့ၣ်တဖၣ်ကတိၤတၢ်ဒီးပှၤ, ဒီးပကမၤန့ၢ်က့ၤသးအတၢ်ဂံၢ်တၢ်ဘါကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် စဲးဖီကဟၣ်သ့ၣ်တဖၣ်လီၤ. ပသူအီၤစွဲအီၤ လၢမ့ၢ်စဲးဖီကဟၣ်သ့ၣ်တဖၣ်အံၤန့ၣ်ဒီး ပဃ့လၢကစၢ်သးဘိယွၤကပၢၤဘၣ်က့ၤ ကပူၤဖျဲးဒီးတၢ်ဟးဂူာ်ဟးဂီၤ လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ တၢ်တြီမၤတံာ်တာ်အကလုာ်ကလုာ် ကစၢ်ကဒုးပူၤဒုးဖျဲးလၢ်ဘၣ်ပှၤ ဒီးပအးလီၤလၢကစၢ်ဟးစုပူၤလီၤ. ကစၢ်ဆိၣ်ဂ့ၤဘၣ်က့ၤ ဒီးတကးဘၣ် လၢ connection သ့ၣ်တဖၣ်ကဂ့ၤဝဲ ကဘၣ်လီၢ်ဘၣ်စးစ့ၢ်ကီး မ့ၣ်အူဖးဆါခဲလၢာ်ခဲဆ့ တၢ်ခဲလၢာ်ကဘၣ်လီၢ်ဘၣ်စး ဒီးပှၤလၢဘူၣ်သကိးဘါသကိး လၢကလံၤကျါသ့ၣ်တဖၣ် ကနၢ်ဟူဘၣ်ကစၢ်ယွၤအကလုၢ်ကထါ ရှဲရှဲလဲလဲကသ့န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီး တၢ်ခဲလၢာ်ခဲဆ့န့ၣ် ပဒိးအးလီၤက့ၤအီၤဆူကစၢ်အစုပူၤလီၤ. ကစၢ်ဆိၣ်ဂ့ၤဘၣ်န့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤ နကဆိၣ်ဂ့ၤဘၣ်က့ၤဒံးစ့ၢ်ကီး ပှၤလၢမုၢ်တဂီၤညါအံၤ မၤသကိးတၢ်ကိးဂၤဒဲး ပုၢ်ဒ့မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ဒီးပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ ခဲလၢာ်ခဲဆ့ ကစၢ်ယွၤကဆိၣ်ဂ့ၤက့ၤကိးဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ဒီး ပုၢ်မုၣ်လၢဒ်န့ၢ်ပှၤတၢ်ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ်သ့ၣ်တဖၣ်လီၤ. ပတၢ်ဟဲသုးဘူးပသးလၢကစၢ်ယွၤခီၣ်ထံးမဲာ်ညါလၢမုၢ်တဂီၤညါအံၤန့ၣ် တမ့ၢ်ထဲပအိၣ်လၢတၢ်လီၢ်တတီၤညါအံၤဒီးထံလီၢ်ကီၢ်ပူၤဘၣ်. မ့မ့ၢ်တခီ မိၢ်ပၢ်ဒီပုၢ်ဝဲၢ်သရၣ်သမါဖံဖုသ့ၣ်တဖၣ်လၢထံဂၤကီၢ်ဂၤ ထံချၢကီၢ်ချၢသ့ၣ်တဖၣ်အိၣ်စ့ၢ်ကီး ကစၢ်ယွၤကဆိၣ်ဂ့ၤက့ၤပဝဲပှၤဂီၢ်မုၢ်ကိးဂၤဒဲး လၢပတၢ်သုးဘူးပသးလၢနခီၣ်ထံးမဲာ်ညါအံၤ ကမ့ၢ်လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, သုတမ့ၢ်လၢမူဒါတခါအဃိတဂ့ၤ, ကမ့ၢ်ဒၣ်ဝဲလၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, ဒီးတၢ်သုးဘူးသးလၢကစၢ်အခီၣ်ထံးမဲာ်ညါ, ဒီးပၢၤက့ၤပှၤလၢနသးမုၢ်စီဆှံလီၤ. နီၣ်ထီၣ်ဟီထီၣ်ကွံာ် ဘၣ်သူၣ်ဃၢသးဃၢမ့ၢ်အိၣ်လၢပပူၤမ့ၢ်ဂ့ၤ, တၢ်ကၢၣ်တၢ်ကျူသ့ၣ်တဖၣ်မ့ၢ်အိၣ်လၢပပူၤမ့ၢ်ဂ့ၤ, တၢ်သူၣ်တဂ့ၤသးတဝါလၢအအိၣ်လၢပပူၤမ့ၢ်ဂ့ၤ, ခဲလၢာ်ခဲဆ့ ပအဲၣ်ဟိမၤကဆှီကွံာ်န့ၢ်ပှၤ, ဒီးပသးပူၤန့ၣ်ကပှဲၤဒီး တၢ်သူၣ်ခုသးခု တၢ်သူၣ်ဖှံသးညီ တၢ်သူၣ်ကဆှီသးကဆှီခီဖျိလၢပအိၣ်ဘၣ်လၢနခီၣ်ထံးအဃိကသ့န့ၣ် မၤစၢၤက့ၤပှၤကိးဒံကိးနီၢ်ဂၤဒဲး ဒီးပၢၤက့ၤပသူၣ်ပသးန့ၣ်တက့ၢ်. ကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤလၢအိၣ်ဒီးပှၤခဲလၢာ်, ဒီးတူၢ်လိာ်ဒိကနၣ်က့ၤတၢ်ထုကဖၣ်, ဒီးတူၢ်လိာ်ဆိၣ်ဂ့ၤက့ၤ ဒီးပၢၤက့ၤပှၤလၢပတၢ်ဘူၣ်ထီၣ်ဘါထီၣ်အံၤန့ၣ်တက့ၢ်. လၢခရံာ်ကစၢ်မံၤဃ့ဒီးစံးဘျုးက့ၤနၤ, ဒီးပဒိးအးလီၤက့ၤပတၢ်ဘူၣ်တၢ်ဘါတကတီၢ်လၢနစုပလီၢ် တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 29 န့ၣ်လီၤ. ထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 29, ဃ့တၢ်, ဃ့တၢ်အိၣ်ဝဲဒၣ်ယဲၢ်ဆၢလီၤ. ပမ့ၢ်ထံၣ်ပကသးဝံၣ်ကိးဆၢဒဲး ပဃ့ကညးဘၣ် ပသရၣ်သရၣ်မုၣ်မ့ၢ်ဂ့ၤ, ပကဝံသးစူၤဟဲထီၣ် ပကတီခိၣ်ရိၣ်မဲတၢ်သးဝံၣ်ဖိတယုၢ်စ့ၢ်ကီးန့ၣ်တက့ၢ်. နီၣ်ဂံၢ် 29. စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤ, ဒီးစံးဘျုးဘၣ်စ့ၢ်ကီး ဖိမုၣ်လၢဆီပှၤလၢတၢ်ဒ့စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ဖးဒိကနၣ်လံာ်စီဆှံတတီၤ ဒ်ပသရၣ်မုၣ်ဃုထၢဝဲဒၣ် ဖျါဖဲလံာ်မးသဲအဆၢဒိၣ် 26 အဆၢဖိ 41, လံာ်မးသဲအဆၢဒိၣ် 26 အဆၢဖိ 41, ဒ်သိးသုသုတလဲၤန့ၣ်ဆူတၢ်လ့ပစီအပူၤတဂ့ၤဒီး, ဆိးသီဒီးဘါထုကဖၣ်တၢ်တက့ၢ်. သးတမံၤအသးအိၣ်, မ့မ့ၢ်တၢ်ဖံးတၢ်ညၣ်အဂံၢ်စၢ်ဘါစၢ်လီၤ. ဒ်သိးသုသုတလဲၤန့ၣ်ဆူတၢ်လ့ပစီအပူၤတဂ့ၤဒီး, ဆိးသီဒီးဘါထုကဖၣ်တၢ်တက့ၢ်. သးတမံၤအသးအိၣ်, မ့မ့ၢ်တၢ်ဖံးတၢ်ညၣ်အဂံၢ်စၢ်ဘါစၢ်လီၤ. မုၢ်တဂီၤညါအံၤ လၢက့ၤခီအံၤနီၤ ပှၤလၢယွၤအကလုၢ်ကထါ မ့ၢ်ဝဲဒၣ်ပူၤဒ့မုၣ်သရၣ်မုၣ်စ့ဖီလီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်သးခုစံးဘျုးကစၢ်ယွၤဘျုးဖှိၣ်ဒိၣ်မး လၢပကဒိးန့ၢ်ကဒီး မုၢ်နံၤဃံလၤအသီတနံၤ, ဒီးအဒိၣ်ကတၢၢ်န့ၣ်နီၤ ပအိၣ်ဘၣ်လၢအဂၢၢ်ပူၤ, ဒီးပစံးဘျုးစံးထီၣ်ပတြၢၤ ဒီးပမၤလၤကပီၤဘၣ်ဒံးပကစၢ်ယွၤ, အဃိသတးဒီးသးခုဒီးစံးဘျုးကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤန့ၣ်နီၤ လၢတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ လၢပကမၤလိက့ၤကစၢ်ယွၤအကလုၢ်ကထါအံၤန့ၣ်နီၤ, ယဃုထၢထီၣ်ဝဲလံာ်စီဆှံတတီၤ, ဒ်မုၢ်ကပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိး, ဖျါဖဲလံာ်မးသဲအဆၢဒိၣ် 26 အဆၢဖိ 41, လံာ်မးသဲအဆၢဒိၣ် 26 အဆၢဖိ 41, ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး, ဆိးသီဒီးဘါထုကဖၣ်တၢ်တက့ၢ်. သးတမံၤအသးအိၣ်, မ့မ့ၢ်တၢ်ဖံးတၢ်ညၣ်အဂံၢ်အဘါစၢ်လီၤ. ဒီးပမ့ၢ်ကွၢ်က့ၤတၢ်လၢပဝဲပှၤကညီသ့ၣ်တဖၣ်န့ၣ်နီၤ, ဒ်ပမိၢ်ပၢ်ဖံဖုသ့ၣ်တဖၣ်အတၢ်ကတိၤဒိဝဲလၢ ဒ်မူခိၣ်တပူၤဒီးတၢ်အၢၣ်အသိးန့ၣ်နီၤ, ပဝဲပှၤကညီသ့ၣ်တဖၣ်န့ၣ် ပတပူၤဖျဲးစ့ၢ်ကီးဒီးတၢ်အၢတၢ်သီ, ပတပူၤဖျဲးစ့ၢ်ကီးဒီးတၢ်လ့ပစီတၢ်ကမၣ်သ့ၣ်တဖၣ်န့ၣ်ဘၣ်လီၤ. ဘၣ်မနုၤအဃိလၢပတဲဒ်န့ၣ်လဲၣ်န့ၣ်နီၤ, ပမ့ၢ်ကွၢ်က့ၤတၢ်လ့ပစီန့ၣ် အဝဲအိၣ်ဝဲဒၣ်အကလုာ်ကလုာ်လီၤ. အိၣ်ဝဲဒၣ်အဒိၣ်အဆံး ခီဖျိလၢပတၢ်ထံၣ်အပူၤမ့ၢ်ဂ့ၤ, ခီဖျိလၢပတၢ်ကတိၤအပူၤမ့ၢ်ဂ့ၤ, ခီဖျိလၢပတၢ်နၢ်ဟူမ့ၢ်ဂ့ၤ, အဃိသတးဒီးပမ့ၢ် တၢ်သ့ၣ်တဖၣ်အံၤန့ၣ်နီၤ, တၢ်လ့ပစီန့ၣ် တုၤမ့မ့ၢ်ဟဲနုာ်လီၤလၢတၢ်သ့ၣ်တဖၣ်အံၤ လၢကျဲသ့ၣ်တဖၣ်အံၤအပူၤအဃိသတးဒီးပဝဲသ့ၣ်တဖၣ်န့ၣ် ပမၤကမၣ်တၢ်သ့ဝဲဒၣ်န့ၣ်လီၤ. အဃိသတးဒီးအံၤပတဲလၢ တၢ်လ့ပစီန့ၣ် အဝဲအိၣ်ဒီးအဒိၣ်အဆံး လၢပဝဲသ့ၣ်တဖၣ်ပမၤကမၣ်ဘၣ်အီၤသ့ဝဲဒၣ်ထီဘိန့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါန့ၣ် စံးဘၣ်ပှၤဒ်လဲၣ်, ဒ်သိးပသုတလဲၤနုာ်ဆူတၢ်လ့ပစီအပူၤတဂ့ၤန့ၣ် ဆိးသီဒီးဘါထုကဖၣ်တက့ၢ်. သးတမံၤအသးအိၣ်, မ့မ့ၢ်တၢ်ဖံးတၢ်ညၣ်န့ၣ် အဂံၢ်အဘါစၢ်လီၤ. အဃိသတးဒီး ကစၢ်ယွၤကလုၢ်ကထါစ့ၢ်ကီး အဝဲတဲဝဲဒၣ်လၢ ပဝဲသ့ၣ်တဖၣ်န့ၣ် ဒ်သိးပသုတတုၤဆူတၢ်လ့ပစီအဂီၢ်န့ၣ် ပကဘၣ်ဆိးသီဒီးဘါထုကဖၣ်လီၤ. ဘၣ်မနုၤအဃိသတးလဲၣ်, သးတမံၤန့ၣ်အသးအိၣ်ဒီး ခီဖျိလၢကစၢ်ယွၤတ့လီၤပာ်လီၤပှၤန့ၣ် ပသ့ၣ်ညါလၢ ပသးသမူအံၤန့ၣ် တၢ်မူအသါအံၤန့ၣ် မ့ၢ်ဒၣ်ကစၢ်ယွၤဟ့ၣ်ပှၤဘၣ်နီၤ. ခီဖျိလၢကစၢ်ယွၤအူသဖိနုာ်န့ၢ်ပှၤအဃိသတးဒီး ပဝဲသ့ၣ်တဖၣ်န့ၣ် ပအိၣ်ဒီးသးအတၢ်မူဘၣ်နီၤ. အဃိသတးဒီး လၢသးတမံၤဒုန့ၣ် ဘၣ်သ့ၣ်သ့ၣ်ပဝဲသ့ၣ်တဖၣ်န့ၣ်နီၤ တၢ်လ့ပစီန့ၣ် ပတအဲၣ်ဒိးမၤဘၣ်. ဘၣ်ဆၣ်သနာ်က့ဒီး တၢ်ဖံးတၢ်ညၣ်န့ၣ် အဂံၢ်အဘါစၢ်ဒီး အဃိသတးဒီးကစၢ်ယွၤစ့ၢ်ကီးသ့ၣ်ညါဝဲဒၣ်အတၢ်ဘၣ်တ့ဘၣ်နီၤ. လၢပဝဲပမ့ၢ် ကစၢ်ယွၤအတၢ်ဘၣ်တ့န့ၣ် ကစၢ်ယွၤစ့ၢ်ကီးသ့ၣ်ညါဝဲလၢလၢပှဲၤပှဲၤလီၤ. ပမ့ၢ်ခီဖျိလၢကစၢ်ယွၤတ့လီၤပှၤလၢဟီၣ်ခိၣ်အကမူၣ်အဃိသတးဒီး ပဖံးပညၣ်န့ၣ် တၢ်ဂံၢ်စၢ်ဘါစၢ်အိၣ်ဝဲဒၣ်န့ၣ်လီၤ. အဃိသတးဒီး တၢ်အကါဒိၣ်ကတၢၢ်ဒုန့ၣ် ဒ်သိးပတြီဆၢဝဲဒၣ် တၢ်လ့ပစီတခါအံၤ ပမၤနၢၤအီၤကသ့အဂီၢ်န့ၣ် ပကဘၣ်ဆိးသီဒီးဘါထုကဖၣ် ဒီးပကဘၣ်လဲၤက့ၤဂ့ၤဝဲဒၣ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ်လီၤ. အဃိသတးဒီး တၢ်လ့ပစီန့ၣ်တပူၤဖျဲးဒီးပှၤကညီဘၣ်. ဘၣ်ဆၣ်သနာ်က့ဒီး ဒ်သိးလၢပကတြီဆၢမၤနၢၤအီၤအဂီၢ်ဒုန့ၣ် အလီၢ်အိၣ်ဝဲဒၣ်န့ၣ်လီၤ. အဃိသတးဒီး တဂီၤညါအံၤ ပကမၤလိဝဲဒၣ်တၢ်ဂ့ၢ်ဖိသၢဘီန့ၣ်လီၤ. တၢတဘီန့ၣ် ပကတြီဆၢမၤနၢၤက့ၤတၢ်လ့ပစီခီဖျိလၢတၢ်ပာ်ဒိၣ်ထူပာ်ဒိၣ်ယွၤအပူၤန့ၣ်လီၤ. ပကတြီဆၢမၤနၢၤတၢ်လ့ပစီခီဖျိလၢတၢ်ပာ်ဒိၣ်ထူပာ်ဒိၣ်ယွၤအပူၤန့ၣ်လီၤ. ပှၤကညီတဂၤအသးသမူအပူၤန့ၣ် တုၤမ့ၢ်လၢကစၢ်ယွၤဟါမၢ်, တုၤမ့ၢ်လၢအတပာ်ဒိၣ်ယွၤ, သးပ့ၤနီၣ်ယွၤန့ၣ် ဖဲတၢ်လ့ပစီဟဲဘၣ်အီၤတဘျီလၢ်လၢ်န့ၣ် အဝဲမၤနၢၤဝဲတန့ၢ်ဘၣ်. ဒီးပမ့ၢ်ကွၢ်က့ၤလၢပကစၢ်ယွၤကလုၢ်ကထါလံာ်စီဆှံပူၤန့ၣ် ပကထံၣ်ဘၣ်ဖဲ 1 စီၤပၤအဆၢဒိၣ် 11, ဖဲန့ၣ်ဒီတဆၢန့ၣ် ပမ့ၢ်ဖးန့ၣ် ပာ်ဖျါထီၣ်ဝဲဒၣ်လၢ စီၤပၤလၢအမ့ၢ်ဝဲဒၣ်စီၤပၤစီၤၡလိၤမိၣ်အဂ့ၢ်လီၤ. ဒီးပသ့ၣ်ညါလၢတၢ်လၢစီၤပၤစီၤၡလိၤမိၣ်န့ၣ် ပမ့ၢ်မၤလိက့ၤအဂ့ၢ်န့ၣ် အဝဲမ့ၢ်ပှၤတဂၤလၢဘၣ်ဆိၣ်ဂ့ၤ, ဒီးခီဖျိလၢကစၢ်ယွၤဆိၣ်ဂ့ၤအီၤ, ဒီးတကးဒံးဘၣ်နီၤ, ပမ့ၢ်ကွၢ်လၢမုၢ်က ဒ်ပတဲတ့ၢ်အသိး 11 ဖဲန့ၣ်ဒုန့ၣ် ပကထံၣ်ဘၣ်က့ၤလၢအဝဲ ခီဖျိလၢတၢ်လ့ပစီအတၢ်မၤနၢၤအီၤ အဃိသတးဒီးအဝဲ တုၤဆူတၢ်ဟးဂူာ်ဟးဂီၤန့ၣ် ပကထံၣ်ဘၣ်. ဘၣ်မနုၤအဃိသတးလဲၣ် အဝဲန့ၣ် အတၢ်ဂံၢ်စၢ်ဘါစၢ် ဒ်မုၢ်ကပတဲတ့ၢ်အသိးလီၤ. သးတမံၤန့ၣ်အိၣ် ဘၣ်ဆၣ်သနာ်က့ဒီး တၢ်ဖံးတၢ်ညၣ်န့ၣ်မ့ၢ်တၢ်လၢအဂံၢ်စၢ်ဘါစၢ်. အဃိသတးဒီးစီၤပၤစီၤၡလိၤမိၣ်နာ်က့န့ၣ် မ့မ့ၢ်ပှၤလၢကစၢ်ယွၤဆိၣ်ဂ့ၤအီၤထဲလဲၣ်, မ့မ့ၢ်ပှၤလၢ အိၣ်ဒီး ပကတဲလဲၣ် လုၢ်ဒိၣ်ပှ့ၤဒိၣ်ထဲလဲၣ်, မ့မ့ၢ်စီၤပၤတဂၤလၢအမံၤဟူသၣ်ဖျါလၢ အိၣ်ဒီးတၢ်ကူၣ်ဘၣ်ကူၣ်သ့ ထဲလဲၣ်ဘၣ်ဆၣ်သနာ်က့ဒီး အဝဲနာ်က့န့ၣ် အတၢ်ဂံၢ်စၢ်ဘါစၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပဝဲပှၤကညီတဂၤန့ၣ် ပတဲလီၤပသးလၢ ပဝဲသ့ၣ်တဖၣ်န့ၣ် ပအိၣ်ဒီးပကတဲလဲၣ် အားသာချက် အားနည်းချက် ပေါ့နော်. ပတလၢတပှဲၤဘၣ်, ပတၢ်ဂံၢ်စၢ်ဘါစၢ်အိၣ် ဘၣ်ဆၣ်သနာ်က့ဒီး လၢတၢ်ဂံၢ်စၢ်ဘါစၢ်အဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ဒ်သိးလၢပကဟံးန့ၢ်က့ၤတၢ်မၤလိအဂီၢ်န့ၣ်လီၤ. အဃိသတးဒီးပကထံၣ်ဘၣ်လၢစီၤပၤစီၤၡလိၤမိၣ်န့ၣ် အဝဲအတၢ်ဂံၢ်စၢ်ဘါစၢ် တၢ်လၢအဝဲ တုၤဆူတၢ်လ့တၢ်ပစီ မၤလီၤပှီၢ်န့ၣ် ပကထံၣ်ဘၣ်လၢ ခီဖျိလၢအဝဲန့ၣ် အိၣ်ဒီးအမါသ့ၣ်တဖၣ်အါမး အဃိသတးဒီး အဝဲဘၣ်ရ့လိာ်ဘၣ်ထွဲဝဲဒၣ် ဒီးအမါသ့ၣ်တဖၣ်ဒၣ်လဲာ်န့ၣ် အကလုာ်တဒ်သိးဘၣ်, အတၢ်ဘူၣ်တၢ်ဘါသ့ၣ်တဖၣ်နာ်က့န့ၣ် တဒ်သိးဘၣ်. အဃိသတးဒီး ပမ့ၢ်ကွၢ်က့ၤလီၤလၢမုၢ်မဆါတနံၤအံၤ ပဝဲသ့ၣ်တဖၣ် ပဆီဟံၣ်ဆီဃီ ပဝၤအိၣ်တဂၤလီၤ, ပမါအိၣ်တဂၤလီၤ. ဒီးတကးဒံးဘၣ် ပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒုးလီၤဆီဒၣ်တၢ် ပဆီဟံၣ်ဆီဃီန့ၣ် ပနီၣ်ယိးဘိလၢအဒ်သိးဒၣ်လဲာ်, ပတၢ်ဘါလၢအဒ်သိးဒၣ်လဲာ်န့ၣ် တဘျီဘျီန့ၣ် တၢ်လီၤပလိာ်သ့ၣ်တဖၣ်တအိၣ်ဘၣ်. ပကသန့ၤပသးလၢကစၢ်ယွၤအဂီၤထံးဒၣ်လဲာ်န့ၣ် ပဝဲသ့ၣ်တဖၣ်န့ၣ် ပတလၢတပှဲၤဘၣ်, ပမၤတထီၣ်ဘးဘၣ်နီၤ. အဃိသတးဒီး စီၤပၤစီၤၡလိၤမိၣ် အဝဲအမါန့ၣ် ပကထံၣ်ဘၣ်လၢအါဂၤ အိၣ်ဝဲဒၣ်လၢအကထိ, အဃိသတးဒီးပကထံၣ်ဘၣ်လၢအဝဲ ပမ့ၢ်အိၣ်ဝဲလၢအလီၢ်ဒုန့ၣ် တမ့ၢ်တၢ်လၢအညီဘၣ်နီၤ, ကဘၣ်ရ့လိာ်ဘၣ်ထွဲဒီးအမါသ့ၣ်တဖၣ်န့ၣ် အါမး, ဒီးတကးဒံးဘၣ် အတၢ်ဘူၣ်တၢ်ဘါသ့ၣ်တဖၣ်နာ်က့န့ၣ် တဒ်သိးဘၣ်. အဝဲသ့ၣ်တဖၣ်န့ၣ် ဖဲန့ၣ်ပကထံၣ်ဘၣ်လၢအမါသ့ၣ်တဖၣ်န့ၣ် ဟဲစိာ်ထီၣ်န့ၢ်အီၤ တၢ်ဘူၣ်တၢ်ဘါသ့ၣ်တဖၣ်န့ၣ် ပကထံၣ်ဘၣ်လၢ တနီၤနီၤန့ၣ်ဘါဝဲဒၣ်အၤၡ့ရး, တနီၤန့ၣ်အၤၡဒရိး, တနီၤန့ၣ်မိၣ်လး ကမိၢ်အကစၢ်သ့ၣ်တဖၣ်ပေါ့နော်. ခီဖျိလၢတၢ်ဘူၣ်တၢ်ဘါတဒ်သိးလိာ်အသး တၢ်စူၢ်တၢ်နာ်တလီၤပလိာ်သးသ့ၣ်တဖၣ်န့ၣ် ဒိၣ်စိက့ၤဝဲဒၣ်လၢစီၤပၤစီၤၡလိၤမိၣ် အတၢ်အိၣ်မူအပူၤသတးဒီး ပကထံၣ်ဘၣ်က့ၤလၢစီၤပၤစီၤၡလိၤမိၣ်စ့ၢ်ကီး အဝဲမ့ၢ်ပှၤတဂၤလၢ အသး ပကတဲလဲၣ် အတၢ်ဖံးတၢ်ညၣ် အတၢ်ဂံၢ်စၢ်ဘါစၢ်အံၤစ့ၢ်ကီး အဝဲ ခီဖျိတၢ်လ့ပစီမၤနၢၤကွံာ်အဃိသတးဒီး အဝဲအတၢ်အိၣ်မူပူၤန့ၣ် တုၤမ့ၢ်အဝဲ ဘၣ်မၤန့ၢ်ဝဲဒၣ် အသံၣ်အမါသ့ၣ်တဖၣ် အတၢ်ဘူၣ်တၢ်ဘါ အဃိသတးဒီးအဝဲအနီၢ်ကစၢ်ဒၣ်ဝဲဂံၢ်စၢ်ဘါစၢ်က့ၤလၢအကစၢ်ယွၤ တပာ်ဒိၣ်လၢကစၢ်ယွၤအဆၢကတီၢ်န့ၣ် ခီဖျိတၢ်လ့ပစီမၤနၢၤအဃိသတးဒီး အဝဲအဘီအမုၢ်န့ၣ် လီၤကွံာ်ဝဲဒၣ်န့ၣ်လီၤ. အဃိသတးဒီးအံၤပမ့ၢ်ကွၢ်က့ၤ စီၤပၤစီၤၡလိၤမိၣ်အတၢ်အိၣ်မူ န့ၣ်လီၤ. ဒီးဖဲ 2 ၡမူၤအ့လး အဆၢဒိၣ် 11 အဆၢဖိ 2 ဒီးတုၤလၢ 4 ဖဲန့ၣ်စ့ၢ်ကီး ပမ့ၢ်ကွၢ်ဒ်န့ၣ် ပကထံၣ်ဘၣ်လၢစီၤပၤစီၤဒၤဝံးစ့ၢ်ကီးန့ၣ်လီၤ. အဝဲစ့ၢ်ကီး ပမ့ၢ်တဲက့ၤအဂ့ၢ်လၢအပူၤဒ်န့ၣ် ခီဖျိလၢအဝဲပာ်ဒိၣ်ဘၣ်ဝဲ နီၢ်ဘၤသၡ့ဘး အဃိသတးဒီးအဝဲ တုၤဒၣ်လဲာ်လၢ အဝဲန့ၣ် တၢ်လ့ပစီန့ၣ်မၤနၢၤကွံာ်အီၤ ခီဖျိလၢအဝဲ ဘၣ်သးဝဲဒၣ်နီၢ်ဘၤသၡ့ဘး တုၤဒၣ်လဲာ်လၢမ့ၢ်တန့ၢ်ဘၣ်ဝဲန့ၣ် အဝဲအိၣ်တသ့အိၣ်တဘၣ် အဃိသတးဒီး အဝဲကူၣ်ထီၣ်ဝဲဒၣ် တၢ်အၢဒီးမၤသံဒၣ်လဲာ်ပှၤဝၤစ့ၢ်ကီးန့ၣ်လီၤ. အဃိသတးဒီး အအံၤပမ့ၢ်ကွၢ်က့ၤ စီၤပၤစီၤဒၤဝံးစ့ၢ်ကီး အဝဲအတၢ်အိၣ်မူနာ်က့န့ၣ် အတၢ်ဂံၢ်စၢ်ဘါစၢ်အိၣ် ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢခီဖျိလၢအဝဲ တုၤမ့ၢ်တၢ်လ့ပစီတခါအံၤ ဟဲမၤနၢၤအီၤန့ၣ် အဝဲတြီဆၢက့ၤဝဲတန့ၢ် အဆၢကတီၢ်န့ၣ် ပကထံၣ်ဘၣ်လၢ အဝဲစ့ၢ်ကီးမၤကမၣ်ဝဲဒၣ်တၢ် ဒီး ကဲထီၣ်စ့ၢ်ကီး တၢ်ဒဲးဘး တၢ်အိၣ်မူလၢအတဂ့ၤလၢအဝဲအတၢ်အိၣ်မူပူၤန့ၣ်လီၤ. ဒီးပမ့ၢ်ကွၢ်ကဒီးဖဲလံာ် 1 မိၤၡ့အဆၢဒိၣ် 39 အဆၢဖိ 6 တုၤလၢ 9 ဖဲန့ၣ်ဒ်န့ၣ် ပကထံၣ်ဘၣ်ဝဲဒၣ်စီၤယိၤသးအတၢ်အိၣ်မူလီၤ. စီၤပၤစီၤယိၤသးအတၢ်အိၣ်မူလီၤ. ဒီးပမ့ၢ်ကွၢ်က့ၤစီၤယိၤသးအဝဲအတၢ်အိၣ်မူဒ်န့ၣ် ပထံၣ်ဘၣ်လၢအဝဲ မ့ၢ်ပှၤတဂၤလၢဖဲ ဘၣ်တၢ်ဆိၣ်မဲကဲကုၢ်အီၤ, ဒီးအဝဲ ဘၣ်ကဲကုၢ်လၢစီၤပူၤတံဖၣ်အဟံၣ်အဆၢကတီၢ်န့ၣ် ပကထံၣ်ဘၣ်လၢ စီၤပူၤတံဖၣ်အမါန့ၣ် အတၢ်ကွဲန့ၢ်လွဲန့ၢ်အီၤ, အတၢ်ကလံၤအီၤ, ဒ်သိးလၢအဝဲကတုၤဆူတၢ်လ့ပစီပူၤလီၤ. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် စီၤယိၤသးန့ၣ် အဝဲတဲဆၢက့ၤဝဲဒ်လဲၣ်, ယကမၤတၢ်အၢတၢ်သီအဒိၣ်အယိာ်ဒီး မၤကမၣ်ယွၤဒ်လဲၣ်. ဒီးဖဲန့ၣ်န့ၣ် ပကထံၣ်ဘၣ်က့ၤလၢ စီၤပၤစီၤယိၤသး အဝဲ အတၢ်အိၣ်မူပူၤန့ၣ် အဝဲန့ၣ်တၢ်လ့ပစီဘၣ်အီၤ ခီဖျိတၢ်ကွဲန့ၢ်လွဲန့ၢ်အီၤ လၢ မုၣ်ခွါအတၢ်ရ့လိာ်ဘၣ်ထွဲဘၣ်ဆၣ်သနာ်က့ဒီး ပကထံၣ်ဘၣ်လၢခီဖျိလၢအဝဲတြီဆၢက့ၤဝဲ အဝဲမၤနၢၤဝဲတၢ်လ့ပစီခီဖျိလၢအတၢ်ပာ်ဒိၣ်ယွၤ ဒီးအတၢ်သ့ၣ်ညါထူသ့ၣ်ညါယွၤ ဒီးကစၢ်ယွၤကလုၢ်ကထါန့ၣ်အိၣ်လၢအပူၤအဃိသတးဒီး အဝဲမၤနၢၤကွံာ်ဝဲ အဃိသတးဒီး တၢ်အဘူးအလဲလၢအဝဲဒိးန့ၢ်ဘၣ်က့ၤဝဲန့ၣ် ပကထံၣ်ဘၣ်လၢကစၢ်ယွၤန့ၣ် ပာ်ထီၣ်ထီအီၤ ဒီးအဝဲကဲထီၣ်ဘၣ်ဝဲဒၣ်စီၤပၤခံဂၤတဂၤ ဒီးကဲဘျုးကဲဖှိၣ်က့ၤလၢအဟံၣ်ဖိဃီဖိ ကဲဘျုးကဲဖှိၣ်က့ၤလၢအပှၤကလုာ်အဂီၢ်အဃိသတးဒီး အအံၤပကထံၣ်ဘၣ်က့ၤဝဲဒၣ်တၢ်အဆၢန့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ မုၢ်မဆါတနံၤအံၤ တၢ်လ့ပစီသ့ၣ်တဖၣ်ဒုးအိၣ်ဝဲဒၣ်အါမးန့ၣ်လီၤ. ဟဲပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. ဒီးလၢအကျါဘၣ်ဃးဒီးမုၣ်ခွါအတၢ်လ့ပစီစ့ၢ်ကီး ပထံၣ်ဘၣ်ဝဲဒၣ် ဒီးပနၢ်ဟူဘၣ်ဝဲဒၣ် ခီဖျိလၢ ပဝဲတနီၤနီၤန့ၣ် ပပာ်ဒိၣ်ဝဲဒၣ်ဟီၣ်ခိၣ်အတၢ်ထူးတၢ်တီၤ ပအဲၣ်ဝဲဟီၣ်ခိၣ်အတၢ်ထူးတၢ်တီၤ အတၢ်ဃံတၢ်လၤအဃိသတးဒီး ပဝဲသ့ၣ်တဖၣ်န့ၣ် ပတထိၣ်ဒွးက့ၤလၢၤလၢ ပှၤတဂၤအံၤ အဟံၣ်အဖိဃီဖိအိၣ်ဧါ, ပှၤတဂၤအံၤန့ၣ် မ့ၢ်ပှၤ ပကတဲလဲၣ် ပှၤဖုပှၢ် ပှၤမူပှၢ်န့ၣ် ပဝဲသ့ၣ်တဖၣ် ပတထိၣ်ဒွးလၢၤ မ့ၢ်တခီန့ၣ် ပဝဲသ့ၣ်တဖၣ်န့ၣ် ခီဖျိလၢပအဲၣ်ဟီၣ်ခိၣ်အတၢ်ထူးတၢ်တီၤ ပအဲၣ်ဟီၣ်ခိၣ်အတၢ်ဃံတၢ်လၤအဃိသတးဒီး ပမၤကမၣ်ဘၣ်ဝဲဒၣ် ဟံၣ်ဖိဃီဖိသ့ၣ်တဖၣ်န့ၣ် အိၣ်ဝဲဒၣ် ခီဖျိလၢတၢ်လ့ပစီန့ၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး ပကသ့ၣ်ညါလၢတၢ်လၢတၢ်လ့ပစီန့ၣ် အဝဲတကွၢ်ဝဲဒၣ်ဖိသၣ်သးစၢ်သးပှၢ်ဘၣ် မ့ၢ်တခီန့ၣ် အဝဲ လ့ပစီဝဲဒၣ်လၢအသနၢၣ်ဒၣ်ဝဲသ့ဝဲဒၣ်အဃိသတးဒီး အလီၢ်အိၣ်လၢပကဘၣ်ပလီၢ်ပသး ဒီးဒ်သိးပတြီဆၢဝဲဒၣ်တၢ်လ့ပစီတခါအံၤကန့ၢ်အဂီၢ်ဒ်န့ၣ် တၢ်အဒိၣ်ကတၢၢ်ဒ်န့ၣ် ပကဘၣ်ပာ်ဒိၣ်ယွၤလၢပတၢ်အိၣ်မူပူၤ, ဒီးခီဖျိလၢပမ့ၢ်ပာ်ဒိၣ်ယွၤမးဒီး ပဝဲသ့ၣ်တဖၣ်န့ၣ် ပတြီဆၢမၤနၢၤက့ၤဝဲဒၣ်တၢ်လ့ပစီတခါအံၤကသ့ကန့ၢ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်ခံဘီတဘီန့ၣ် ပကတြီဆၢမၤနၢၤဝဲဒၣ်တၢ်လ့ပစီခီဖျိလၢတၢ်မနုၤလဲၣ်န့ၣ် လၢတၢ်နာ်ယွၤအပူၤလၢလၢပှဲၤပှဲၤန့ၣ်လီၤ. လၢတၢ်နာ်ယွၤအပူၤလၢလၢပှဲၤပှဲၤန့ၣ်လီၤ. ဒီးတၢ်လ့ပစီန့ၣ် အဝဲအါတက့ၢ်န့ၣ်နီၤ အဝဲဟဲနုာ်လီၤဝဲဒၣ်ဖဲလဲၣ်အဆၢကတီၢ်လဲၣ်, အဝဲဘၣ်ပှၤဖဲလဲၣ်အဆၢကတီၢ်လဲၣ်န့ၣ်နီၤ, ဖဲပဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဃံတၢ်စ့ၤ တၢ်ဖှီၣ်တၢ်ယာ်အကတီၢ်, ဖဲပသူၣ်လီၤဘှံးသးလီၤဘှံးအဆၢကတီၢ်, ပဘၣ်ဆူးဘၣ်ဆါဘၣ်ကီဘၣ်ခဲအဆၢကတီၢ်န့ၣ်လီၤ. အအံၤမ့ၢ်စ့ၢ်ကီးလီၤ. ဘၣ်ဃးဒီးတၢ်လ့ပစီန့ၣ် အဝဲ ဒ်သိး တၢ်ဆၢကတီၢ်လၢ ပလဲၤခီဖျိကွၢ်ဆၢၣ်မဲာ်အီၤအံၤအဆၢကတီၢ်န့ၣ် အဝဲနုာ်လီၤဝဲဒၣ်ညီ, အဝဲနုာ်လီၤဝဲဒၣ်ညီန့ၣ်လီၤ. ဒီးအဃိသတးဒီး လၢ ကစၢ်ယွၤအကလုၢ်ကထါန့ၣ်ပာ်ဖျါဝဲဒၣ်လၢ လၢတၢ်နာ်ယွၤအပူၤန့ၣ် ပကဘၣ်တြီဆၢက့ၤအီၤတုၤအနံၤန့ၣ်လီၤ. လံာ်ယၤကိာ်အဆၢဒိၣ် 1 အဆၢဖိ 12 န့ၣ် ပာ်ဖျါဝဲဒၣ်လၢ ပဒိးဘၣ်တၢ်လ့ပစီန့ၣ် မ့ၢ်ဒ်သိးပကဘၣ်ဆိၣ်ဂ့ၤ ဒီးတုၤပဒိးတၢ်မၤကွၢ်ဝံၤဒီး ပကန့ၢ်ဘၣ်တၢ်မူအခိၣ်သလုးန့ၣ်လီၤ. အဃိသတးဒီး ဖဲန့ၣ်ပကထံၣ်ဘၣ်လၢ တၢ်လ့ပစီဒ်န့ၣ် ကဘၣ်ပှၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် အဝဲကတဲာ်ကတီၤန့ၢ်ပှၤ တၢ်ထူးတၢ်တီၤလၢအမ့ၢ်ဝဲဒၣ် ပဒိးဘၣ်တၢ်လ့ပစီန့ၣ် ဒ်သိးလၢပကဒိးန့ၢ်ဘၣ်တၢ်ဆိၣ်ဂ့ၤဒဲး တုၤတၢ်မၤကွၢ်ပှၤဝံၤန့ၣ် ပကန့ၢ်ဘၣ်ခိၣ်သလုး. ဆိုတော့ ဘၣ်ဃးဒီးတၢ်လ့ပစီန့ၣ် ဖဲန့ၣ်န့ၣ် အဝဲဒုးကဘၣ်ပှၤလီၤ. ဘၣ်ဆၣ်သနာ်က့ လီၤဂာ်ဒ်သိးပကဘၣ်ဒိးစဲးပေါ့နော်, ပကဘၣ်ဒိးစဲး, ဒီးပဒိးစဲးအီၤမ့ၢ်ဖျိမ့ၢ်န့ၢ်ဒ်န့ၣ် ပကဒိးန့ၢ်ဘၣ်ဝဲဒၣ် ခိၣ်သလုးတၢ်မူလီၤ. ပဒိးစဲးအီၤ ပလဲၤခီဖျိအီၤမ့ၢ်တန့ၢ်ဒ်န့ၣ် ပလီၤတဲာ်ဝဲဒၣ်သ့န့ၣ်လီၤ. အဃိသတးဒီးအအံၤန့ၣ် ပကထံၣ်ဘၣ်က့ၤဝဲဒၣ်လၢအမ့ၢ်ဝဲဒၣ် ဒ်သိးပကတြီဆၢဝဲဒၣ်တၢ်လ့ပစီအဂီၢ်န့ၣ် ပကဘၣ်အိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤ, ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤလၢပဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ စီၤဒၤနံးယ့လး အဝဲတၢ်အိၣ်မူပူၤစ့ၢ်ကီး ဘၣ်တၢ်လ့ပစီအီၤ ခီဖျိလၢစီၤပၤ ဒၤရယၤဝ့ၤ ဒီးအပဒိၣ်ပပှၢ်သ့ၣ်တဖၣ် အပှၤကူၣ်လိာ်တၢ်သ့ၣ်တဖၣ် လၢအဝဲအတၢ်အိၣ်မူပူၤကဘၣ်တါတၢ်ပေါ့နော်. အနံၣ် 30 အတီၢ်ပူၤန့ၣ် အဝဲကဘၣ်ဃ့တၢ်လၢ စီၤပၤအအိၣ်လီၤ. ကဘၣ်ဃ့တၢ်လၢကစၢ်စီၤပၤအအိၣ်လီၤ. တဘၣ်ဃ့တၢ်လၢပှၤဂၤအအိၣ်ဘၣ်. ဘၣ်ဆၣ်သနာ်က့ဒီးဖဲန့ၣ်န့ၣ် ပကထံၣ်ဘၣ်လၢအဆၢဖိ 10 ပေါ့နော်, ဒၤနံးယ့လးအဆၢဒိၣ် 6 အဆၢဖိ 10 ပူၤန့ၣ် လၢတၢ်နာ်ယွၤအပူၤန့ၣ် စီၤဒၤနံးယ့လးလဲၤနုာ်လၢအဒၢးထီၣ်ထီအပူၤ, အိးထီၣ်တၢ်ထူၣ်ဖျိ, ဒီးချံးလီၤအခီၣ်တနံၤသၢဘျီ, ကွၢ်ထီၣ်ဆူယရူၤၡလ့ၣ်, ဒီးဘါထုကဖၣ်တၢ်အဃိဒီး လၢခ့ယုၢ်ကပိာ်အပူၤန့ၣ် ပကထံၣ်ဘၣ်လၢ အဝဲ ခ့ယုၢ်တအီၣ်ဘၣ်, အဝဲမၤနၢၤကွံာ်ဝဲဒၣ်တၢ်လ့ပစီ ခီဖျိလၢတၢ်နာ်ကစၢ်ယွၤအပူၤန့ၣ်လီၤ. အဃိသတးဒီးအအံၤပထံၣ်ဘၣ်စ့ၢ်ကီးလၢ စီၤဒၤနံးယ့လးအတၢ်အိၣ်မူ အဝဲတၢ်လ့ပစီဘၣ်အီၤ ဘၣ်ဆၣ်သနာ်က့ဒီး အဝဲတြီဆၢဝဲဒၣ်တုၤအနံၤန့ၣ်လီၤ. ဒီးပိာ်မုၣ်ဖိတဂၤလၢအမံၤမ့ၢ်ဝဲဒၣ်ဒဲး Edith Cavell, အဝဲန့ၣ်မ့ၢ်ဝဲဒၣ်ပှၤအဲကလံးမုၣ်လီၤ. ဒီးတဘျီန့ၣ်ဒဲး ခီဖျိလၢပှၤ Germany သုးဖိသ့ၣ်တဖၣ်န့ၣ်နီၤ ဖီၣ်ဝဲဒၣ် ပှၤအဲကလံးသုးဖိသ့ၣ်တဖၣ်, ဒီးဖဲန့ၣ်ဆၢကတီၢ်န့ၣ်ဒီး လၢအကျါန့ၣ်ပာ်စ့ၢ်ကီးဝဲဒၣ်ပိာ်မုၣ်တဂၤအံၤန့ၣ်လီၤ. ဒီးပိာ်မုၣ်တဂၤအံၤန့ၣ်နီၤ အဝဲမ့ၢ်စ့ၢ်ကီးကသံၣ်သရၣ်မုၣ်တဂၤ လၢကူစါယါဘျါဝဲဒၣ် ဘၣ်ဒိဘၣ်ထံးမ့ၢ်နီၤ, ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ်ဒီး ခီဖျိလၢကသံၣ်သရၣ်မုၣ်တဂၤအံၤန့ၣ်နီၤ လၢအမ့ၢ်ဝဲဒၣ် Edith Cavell န့ၣ်နီၤ အဝဲ ခီဖျိလၢ Germany သုးဖိသ့ၣ်တဖၣ်န့ၣ် ဖီၣ်ဝဲဒၣ် အပှၤကလုာ်လၢအမ့ၢ်ဝဲဒၣ်ပှၤအဲကလံးသ့ၣ်တဖၣ်အဃိသတးဒီး အဝဲမၤထူၣ်ဖျဲးကွံာ်ဝဲဒၣ် ဂုာ်ကျဲးစၢးဒီးမၤထူၣ်ဖျဲးကွံာ်န့ၢ်ဝဲဒၣ် အပှၤသုးဖိသ့ၣ်တဖၣ် ဒီးဖဲန့ၣ်ဆၢကတီၢ်န့ၣ်နီၤ ခီဖျိလၢအဝဲမၤထူၣ်ဖျဲးကွံာ်ဝဲဒၣ် အပှၤသုးဖိသ့ၣ်တဖၣ် အဃိသတးဒီး Germany အသုးဖိသ့ၣ်တဖၣ်န့ၣ် တဲအီၤလၢ နကဘၣ် ခီဖျိလၢနမၤထူၣ်ဖျဲးကွံာ်ပဒုၣ်ပဒါအဃိသတးန့ၣ် နကဘၣ်တၢ်မၤသံအီၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲတဲဆၢက့ၤဝဲဒ်လဲၣ် ဒီးမ့ၢ်လၢယပှၤကလုာ်အဃိသတးဒီး ယအဲၣ်ယပှၤကလုာ်အဃိသတးန့ၣ် ယကဘၣ်မၤထူၣ်ဖျဲးအီၤလီၤ. အဃိသတးဒီး သုမ့ၢ်မၤသံယၤန့ၣ် မၤသံစ့ၢ်ကီးနီၤ ယတပျံၤဘၣ်ဒီး ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်အဆၢကတီၢ်န့ၣ် ခီဖျိလၢ သရၣ်မုၣ်တဂၤအံၤန့ၣ် အဝဲတချုးလၢဘၣ်တၢ် ပှၤမၤသံအီၤန့ၣ် အဝဲဃ့ဝဲတၢ်ခွဲးတၢ်ယာ်လၢဒ်သိး အသရၣ်မ့ၢ်နီၤ အတၢ်အိၣ်ဖှိၣ်သရၣ် ကဟဲဒီး ဘါသကိးတၢ်ဒီးအီၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲ ခီဖျိလၢ အဝဲဒိးန့ၢ်ဘၣ်တၢ်ခွဲးတၢ်ယာ်ဒီး အဝဲဘါသကိးတၢ်ဒီးအသရၣ် ဒီးအဝဲသ့ၣ်တဖၣ်န့ၣ် သးဝံၣ်ဝဲဒၣ်တၢ်သးဝံၣ်ဖိလၢအမ့ၢ်ဝဲဒၣ် ဘူၣ်န့ၢ်ဒီးနၤယွၤဧၢ. ခီဖျိတၢ်သးဝံၣ်ဖိတခါန့ၣ် ပကထံၣ်ဘၣ်လၢသရၣ်မုၣ်ဖိလၢအမ့ၢ်ဝဲဒၣ် Edith Cavell န့ၣ် အဝဲဟံးန့ၢ်က့ၤဝဲသးအတၢ်ဂံၢ်တၢ်ဘါ တၢ်သးဝံၣ်အဖျၢၣ်ဖိသ့ၣ်တဖၣ်အံၤန့ၣ် အိၣ်ဒီးအခီပညီ အိၣ်ဒီး အလုၢ်အပှ့ၤ အဃိသတးဒီးပထံၣ်ဘၣ်လၢ အဝဲသးဝံၣ်ဝဲတၢ်သးဝံၣ်ဖိတခါအံၤဝံၤဒီး ပှၤ အဝဲဘၣ်လဲၤဝဲဒၣ်ဆူတၢ်မၤသံအလီၢ် ဒီးအဝဲခီဖျိလၢ အဝဲအတၢ်မၤတခါအံၤအဖီခိၣ်အဃိသတးဒီး ပထံၣ်ဘၣ်လၢ အဝဲဒိးန့ၢ်ဘၣ်က့ၤဝဲဒၣ်မၤထူရၤတဂၤမ့ၢ်နီၤ. ခီဖျိလၢအဝဲဒိးန့ၢ်ဘၣ်ဝဲဒၣ်မၤထူရၤ ဒ်အမ့ၢ်ပှၤတဂၤလၢအိၣ်ဒီးအတၢ်နာ်လၢလၢပှဲၤပှဲၤ ဒီးအဝဲန့ၣ်တပျံၤတၢ်ဘၣ်နီၤ. လၢတၢ်နာ်အပူၤန့ၣ် အဝဲ ပှၤမ့ၢ်မၤသံအီၤဒၣ်လဲာ်န့ၣ် အဝဲကသံဝဲဒၣ်သပှၢ်ပှၢ်န့ၣ်လီၤ. အဃိသတးဒီး လံာ်ဧ့ၤဘြံၤအဆၢဒိၣ် 11 အဆၢဖိ 14 စံးဝဲဒၣ် သံဘၣ်ဆၣ်ကတိၤဒံးတၢ်လၢတၢ်နာ်အဃိန့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢပိာ်မုၣ်တဂၤအံၤန့ၣ် အဝဲအတၢ်စံၣ်စိၤတဲစိၤန့ၣ် အဝဲပာ်တ့ၢ်ဝဲလၢအဂ့ၤ, အဝဲပာ်တ့ၢ်ဝဲဒၣ် လၢအမ့ၢ်ဝဲဒၣ် ခီဖျိတၢ်နာ်ကစၢ်ယွၤအပူၤလၢလၢပှဲၤပှဲၤန့ၣ် အဝဲမ့ၢ်သံဘၣ်ဆၣ်သနာ်က့ဒီး အဝဲအတၢ်အိၣ်မူန့ၣ် ကကတိၤဒံးတၢ်လၢတုၤမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတီၢ်တဘီန့ၣ် ပကဘၣ်တြီဆၢက့ၤတၢ်လ့ပစီ ခီဖျိလၢတၢ်ပာ်ဒိၣ် တၢ်ပာ်ဖှိၣ်ကစၢ်ယွၤအကလုၢ်ကထါန့ၣ်လီၤ. ပကဘၣ်တြီဆၢတၢ်လ့ပစီ ခီဖျိတၢ်ပာ်ဖှိၣ်ဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. ကစၢ်ခရံာ်ဒၣ်လဲာ် အဝဲဖဲ ဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤ, ဒီးအဝဲ အိၣ်မူဝဲလၢဟီၣ်ခိၣ်ဆၢကတီၢ်န့ၣ် အဝဲဒ်သိးအဝဲကနုာ်လီၤဝဲဒၣ်ဆူတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် အဝဲအိၣ်ဒီးတၢ်ဒုၣ်တၢ်အီၣ် အသီ 40 လီၤ. ဒီးဖဲန့ၣ်အဆၢကတီၢ်ဒၣ်လဲာ် ပကထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဘၣ်တၢ်လ့ပစီအီၤလၢ ပှၤမုၣ်ကနၢ ခီဖျိလၢမုၣ်ကီၤလံၢ်န့ၣ် အတၢ်တဲအီၤဒ်လဲၣ်, ဒုးကဲထီၣ်လၢၢ်လၢကိၣ်ဒီးအီၣ်အီၤတက့ၢ်. ဒီးဖဲန့ၣ်အဆၢကတီၢ်န့ၣ် ကစၢ်ခရံာ်န့ၣ် အဝဲတပျဲမုၣ်ကီၤလံၢ်တၢ်လ့ပစီမၤနၢၤ မ့ၢ်တခီန့ၣ် အဝဲတဲဆၢက့ၤဝဲဒ်လဲၣ်, တဲဆၢက့ၤဝဲဒၣ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢ ကစၢ်ခရံာ်အနီၢ်ကစၢ်ဒၣ်လဲာ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်လ့ပစီ အဃိသတးဒီးပဝဲလၢမ့ၢ်ဝဲဒၣ်ပှၤဟီၣ်ခိၣ်ဖိလၢကစၢ်ယွၤတ့လီၤပှၤလၢ ဟီၣ်ခိၣ်ဒုန့ၣ် ပတဲအါအလီၢ်တအိၣ်ဘၣ်နီၤ, တၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်ဒုအိၣ်ဝဲဒၣ်လီၤ. အလီၢ်အိၣ်ဒၣ်လၢပကဘၣ်တြီဆၢက့ၤအီၤ ခီဖျိလၢပကဘၣ်ပာ်ဖှိၣ်ဝဲဒၣ်ကစၢ်ယွၤအကလုၢ်ကထါဒ်ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲတဲဆၢက့ၤဝဲဒၣ်တၢ်ကတိၤသ့ၣ်တဖၣ် လၢအဟဲထီၣ်လၢယွၤအထးခိၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤဒ်ပမိၢ်ဒိၣ်ပၢ်ဒိၣ် နီၢ်အံၣ်အူဒီးစီၤအၤဒၣ်စ့ၢ်ကီး ခီဖျိလၢ အဝဲသ့ၣ်တဖၣ်န့ၣ် တၢ်လ့ပစီဘၣ်အီၤဒၣ်လဲာ်န့ၣ် ပကထံၣ်ဘၣ်က့ၤလၢ ခီဖျိလၢတၢ်အီၣ်တၢ်အီဖိ န့ၣ်လီၤ. အဃိသတးဒီးပကထံၣ်ဘၣ်လၢခီဖျိတၢ်အီၣ်အဃိသတးဒီး ပမိၢ်ဒိၣ်ပၢ်ဒိၣ်ခံဂၤအံၤန့ၣ် တုၤဝဲဒၣ်ဆူတၢ်လ့ပစီအပူၤန့ၣ်လီၤ. ဒီးတၢ်လ့ပစီန့ၣ် ဟဲနုာ်ဝဲဒၣ်လၢဟီၣ်ခိၣ်ချၢ စ့ၢ်ကီးန့ၣ်လီၤ. အဃိသတးဒီး တၢ်လ့ပစီန့ၣ် အဝဲဘၣ်ပှၤလၢ ဖဲပအိၣ်ဒီးတၢ်သးထီၣ်ထီ တၢ်သးကါ တၢ်သူၣ်ဒိၣ်သးဖျိး တၢ်ဆိကမိၣ်တဂ့ၤတဝါသ့ၣ်တဖၣ်အဆၢကတီၢ်န့ၣ် ပကထံၣ်ဘၣ်လၢတၢ်လ့ပစီတခါအံၤန့ၣ် အဝဲဟဲနုာ်လီၤဝဲဒၣ် ဒီးပမၤကမၣ်ဝဲဒၣ်တၢ်သ့ထီဘိန့ၣ်လီၤ. တုၤမ့ၢ်လၢပမ့ၢ်အိၣ်ဒီးတၢ်ပာ်ထီၣ်ထီပသးလံ တုၤမ့ၢ်ပမ့ၢ်အိၣ်ဒီးတၢ်သူၣ်က့ၣ်သးကါလၢပှၤဂၤအဖီခိၣ်လံ, ပမ့ၢ်အိၣ်ဒီးတၢ်သူၣ်ဒိၣ်သးဖျိးလၢပှၤဂၤအဖီခိၣ်လံ, ဒီးပတၢ်ဆိကမိၣ်ဆိကမးလၢမ့ၢ်ဆှၢပှၤလၢအတဂ့ၤတဘၣ်လံန့ၣ် ပကဘၣ်သ့ၣ်ညါလၢအဝဲသ့ၣ်တဖၣ်န့ၣ် ပမၤကမၣ်တၢ်သ့န့ၣ်လီၤ. အဃိသတးဒီးလံာ်ထါစံးထီၣ်ပတြၢၤ ယူၢ် 119 ဆၢဖိ 11 န့ၣ် ယကပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်တၢ်နၤတဂ့ၤလီၤ. အဃိသတးဒီး ကစၢ်ယွၤအကလုၢ်ကထါန့ၣ် ပကဘၣ်ပာ်ဖှိၣ်အီၤလၢပသ သးကံၢ်ပူၤ တုၤမ့ၢ်ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်လ့ပစီ တၢ်ကီတၢ်ခဲ ဆၢကတီၢ်န့ၣ် တုၤမ့ၢ်လၢကစၢ်ယွၤကလုၢ်ကထါအိၣ်လၢပသးကံၢ်ပူၤအဃိသတးဒီးပဝဲသ့ၣ်တဖၣ်န့ၣ် ပဒိးန့ၢ်ဘၣ်က့ၤဝဲဒၣ်သးအတၢ်ဘံၣ်တၢ်ဘၢဘၣ်နီၤ. အဃိသတးဒီး ထီဘိန့ၣ်ပတဲလီၤ ကစၢ်ယွၤကလုၢ်ကထါန့ၣ် ပကဘၣ်ဖးအီၤ, ပမ့ၢ်ဖးအီၤမး ဒီးပဝဲသ့ၣ်တဖၣ်န့ၣ် ပကတဲလဲၣ် ခီဖျိလၢပဖးအီၤအါအါမးဒီး ပကတိၢ်န့ၢ်အီၤလၢပတၢ်အိၣ်မူပူၤ, ဒီးခီဖျိလၢပတိၢ်န့ၢ်အီၤအဃိသတးဒီး လၢပတၢ်အိၣ်မူပူၤန့ၣ် တဘျီဘျီပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ပျံၤတၢ်ဖုးအဆၢကတီၢ် တၢ်ကီတၢ်ခဲအဆၢကတီၢ်န့ၣ် ပသ့ၣ်ညါလၢ ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢပသူၣ်ကံၢ်သးလဲပူၤအဃိသတးဒီး ပဝဲသ့ၣ်တဖၣ်န့ၣ် ပဒိးန့ၢ်ဘၣ်က့ၤ တၢ်ဘံၣ်တၢ်ဘၢဘၣ်နီၤ, သးအတၢ်ဂံၢ်တၢ်ဘါန့ၣ်လီၤ. အဃိသတးဒီးပှၤ ကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ် Martin Luther န့ၣ် အဝဲဟ့ၣ်ကူၣ်ဝဲဘၣ်နီၤ, အဝဲတဲဝဲဒ်လဲၣ်န့ၣ်နီၤ, သးဖးဝဲဒၣ်လံာ်စီဆှံကစၢ်ယွၤကလုၢ်ကထါန့ၣ်ဒီး လီၤဂာ်ဒ်သိးသးပာ်ဖှိၣ်ဝဲဒၣ်ဖီသၣ်ဖိသ့ၣ်တဖၣ်န့ၣ်လီၤ. ဒီးတၢ်အဆိကတၢၢ်န့ၣ်ဒီး အဝဲမၤဝဲဒ်လဲၣ်န့ၣ်နီၤ, အဝဲဖးဝဲဒၣ်ဒီဘ့ၣ်, ဖးဝဲဒၣ်လံာ်စီဆှံဒီဘ့ၣ်ချ့ချ့ဒီး အဝဲဃုသ့ၣ်ညါဝဲဒၣ်ဒ်အန့ၣ်ဘၣ်နီၤ, အန့ၣ်အဒိန့ၣ် ဒ်သိး ဖီသၣ်တခါအံၤ ကလီၤတဲာ်အဂီၢ်န့ၣ် ပဝဲသ့ၣ်တဖၣ်တနီၤနီၤန့ၣ် ပကလဲၤတရူးအီၤဘၣ်နီၤ, ပကလဲၤတရူးအထူၣ်ဒီထူၣ်, ပကလဲၤတရူးအထူၣ်ဒီထူၣ်ဒီး ဖဲန့ၣ်အဆၢကတီၢ်န့ၣ် အသၣ်ဖိလၢမံမံသ့ၣ်တဖၣ်ဒုန့ၣ် ကလီၤတဲာ်ဝဲဘၣ်နီၤ. ဒ်န့ၣ်အသိးလီၤဒီး ဘီခံခါတခါန့ၣ်ဒီး သးဖးမၤလိဝဲဒၣ်လံာ်စီဆှံ 66 ဘ့ၣ်ဝံၤ ဝံၤဘီဒုန့ၣ် ဝံၤဒီး တဘ့ၣ်ဘၣ်တဘ့ၣ်ဘၣ်နီၤ, သးဖးဝဲဒၣ်တဘ့ၣ်ဘၣ်တဘ့ၣ်ဝံၤ ဒီးအဒိန့ၣ် အဝဲဒိလီၤဝဲဒၣ်လၢဒ်သိး လီၤဂာ်ဒ်သိး မုၢ်ကပတြူာ်ဝဲဒၣ်ဖီသၣ်န့ၣ်ဒီထူၣ်လံနီၤ, ပတြူာ်အီၤဒီထူၣ် ဒီးဒီထူၣ်န့ၣ် ခီဖျိလၢအသၣ်ဖိလၢအမံသ့ၣ်တဖၣ်ဒုန့ၣ် ကလီၤတဲာ်ဝဲဒၣ်, ဒီးမ့ၢ်ဝံၤန့ၣ်ဒီး ပဝဲသ့ၣ်တဖၣ်န့ၣ် ပမၤကဒီးကဒ်လဲၣ်ဆိုတော့ ပကတဲလဲၣ် ဖီသၣ်အထူၣ်အဒ့ဖိသ့ၣ်တဖၣ်န့ၣ် ပကလဲၤတရူးဒီးကအဒ့ဖိ, ပကလဲၤတရူးဒီးကအဒ့ဖိ ဒီးပဒ်သိးလၢ အသၣ်ဖိသ့ၣ်တဖၣ်ကလီၤတဲာ်ဝဲဒၣ်ခဲလၢာ်ဘၣ်နီၤ. ဒ်န့ၣ်အသိးသၢခါတခါန့ၣ်ဒီး အဝဲဖးမၤလိဝဲဒၣ်အတၢ်ကတိၤဖိသ့ၣ်တဖၣ် ခီဖျိလၢလံာ်စီဆှံတၢ်ကတိၤအဖျၢၣ်ဖိသ့ၣ်တဖၣ်န့ၣ် အဝဲဃုမၤလိဝဲဒၣ်အခီပညီဘၣ်နီၤ, ဃုမၤလိက့ၤဝဲဒၣ်အခီပညီန့ၣ်လီၤဒီး အဒိန့ၣ်ဒီး လီၤဂာ်ဒ်သိး ပဝဲသ့ၣ်တဖၣ် ပဒ့ ပတရူးလီၤဖီသၣ်အထူၣ်ဝံၤလံ, ပတရူးလီၤအဒ့ဝံၤလံ, မ့ၢ်ဝံၤဘီဒုန့ၣ် ပဝဲသ့ၣ်တဖၣ်န့ၣ် ပကတဲလဲၣ် ပတသးမံဒံးဘၣ်, ပမၤဒ်လဲၣ်ဆိုတော့ ပဟးဃုဒံးလၢ အဝဲအဒ့ကျါန့ၣ်နီၤ, ပကတဲလဲၣ် လၢအလၣ်ကျါဘၣ်နီၤ, လၢအလၣ်ကျါန့ၣ် အသၣ်ဖိသ့ၣ်တဖၣ်န့ၣ် အိၣ်ဒံးဧါန့ၣ် ပဝဲသ့ၣ်တဖၣ် ပဟးဃုဒ့ဒံးအီၤဘၣ်နီၤ. အဃိသတးဒီး Martin Luther န့ၣ် အဝဲတဲဝဲဒၣ်သးဖးကစၢ်ယွၤကလုၢ်ကထါန့ၣ်ဒီး လီၤဂာ်ဒ်သိးလီၤ သးပာ်ဖှိၣ်ဝဲဒၣ်ဖီသၣ်ဖိသ့ၣ်တဖၣ်အသိးလီၤ. သဘောအဝဲဖးဝဲဒၣ် ဒီတဘ့ၣ် ဒီးတကးဒံးဘၣ် ဒီတဘ့ၣ်ဝံၤန့ၣ် အဝဲဃုမၤလိက့ၤဝဲဒၣ် ဒ်သိးလံာ်စီဆှံအဆၢဖိသ့ၣ်တဖၣ် တဆၢဘၣ်တဆၢ အခီပညီဖိသ့ၣ်တဖၣ် လံာ်စီဆှံအဖျၢၣ်ဖိသ့ၣ်တဖၣ်န့ၣ် အခီပညီဘၣ်နီၤ, အဝဲမၤဝဲဒၣ်ဒ်န့ၣ်ဘၣ်နီၤ. အဃိသတးဒီး ပမ့ၢ်ပာ်လီၤဝဲဒၣ်ပနီၣ်ထိၣ်သၢဘိလၢအမ့ၢ်ဝဲဒၣ် တၢ်ဖးကစၢ်ယွၤအကလုၢ်ကထါဒ်အမ့ၢ်ဝဲဒၣ် ပဖးလံာ်စီဆှံလၢတၢ်ထုကဖၣ်အပူၤ, ဒီးပကထုးထီၣ်အခီပညီတီတီဒ်လံာ်စီဆှံ အဲၣ်ဒိးသိၣ်လိဝဲအသိး, ဒီးသူအတၢ်မ့ၢ်တၢ်တီတဖၣ်လၢနဂီၢ်, ဒီးမၢအပၢၤနတၢ်အိၣ်မူတက့ၢ်. ခီဖျိလၢပမ့ၢ်မၤဝဲဒၣ် ဖးဝဲဒၣ်ကစၢ်ယွၤကလုၢ်ကထါ ဒီးပမ့ၢ်ပာ်ဖှိၣ်အီၤ ဒ်အမ့ၢ်ဝဲဒၣ်တၢ်ဂ့ၢ်သၢဘီဘီအံၤအသိးဒီး ပဝဲသ့ၣ်တဖၣ်န့ၣ် ပကဒိးန့ၢ်ဘၣ်ဝဲဒၣ် ကစၢ်ယွၤအကလုၢ်ကထါလၢလၢပှဲၤပှဲၤန့ၣ်လီၤ. အဃိသတးဒီး တဂီၤညါအံၤန့ၣ် ပတၢ်ဂ့ၢ်စံးဘၣ်ပှၤလၢ ပကတြီဆၢက့ၤဝဲဒၣ်မုၣ်ကီၤလံၢ်အတၢ်လ့ပစီ ပကတြီဆၢဝဲဒၣ် မုၣ်ကီၤလံၢ်တၢ်လ့ပစီအသိးန့ၣ် ဒ်သိးပမၤနၢၤဝဲဒၣ် တၢ်လ့ပစီတခါအံၤကသ့ကန့ၢ်အီၤန့ၣ် တၢ်အဆိကတၢၢ်ဒ်န့ၣ် ပကဘၣ်ပာ်ဒိၣ်ယွၤ, ဒီးခံခါတခါန့ၣ် ပကဘၣ်နာ်န့ၢ်ယွၤ, ဒီးသၢခါတခါန့ၣ် ပကဘၣ်ပာ်ဖှိၣ်ဝဲဒၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢပတၢ်အိၣ်မူပူၤန့ၣ်လီၤ. လၢဟီၣ်ခိၣ်အံၤဒ်န့ၣ် ကပှဲၤဒီး ကအိၣ်ပှဲၤဒီးတၢ်လ့ပစီသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ဒီး အဝဲဟ့ၣ်ပှၤကျဲ လၢဒ်သိးပကထူၣ်ဖျဲးထီၣ်လၢတၢ်လ့ပစီအပူၤလီၤ. ဒီးကစၢ်ယွၤအကျဲန့ၣ်မ့ၢ်တၢ်မူ ဒီးတၢ်ထူၣ်ဖျဲးတၢ်မၤနၢၤန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 10 အဆၢဖိ 13 တဲဝဲဒ်လဲၣ်, တၢ်လ့ပစီလၢအစူၢ်ကဲၤဆိးလၢသုတဒိး သုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်တၢ်လ့ပစီအပူၤန့ၣ် ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. အဃိသတးဒီး ဘၣ်သ့ၣ်ညါလၢ တၢ်လ့ပစီန့ၣ် တၢ်လၢပတူၢ်တန့ၢ်ခီၣ်တကဲဒၣ်လဲာ်န့ၣ် ကစၢ်ယွၤတဟ့ၣ်ပှၤဘၣ်. မ့ၢ်တခီန့ၣ် ဒ်သိးကစၢ်ယွၤန့ၣ်မၤထီၣ်ဝဲကျဲ ဒ်သိးလၢပဝဲသ့ၣ်တဖၣ်န့ၣ် ပတၢ် ဒ်သိးပမၤနၢၤဝဲဒၣ်တၢ်လ့ပစီကန့ၢ်အဂီၢ်န့ၣ် ဒ်သိးပတၢ် အဝဲစ့ၢ်ဘၣ်နီၤ ပတၢ်လဲၤခီဖျိတခါအံၤ ပလဲၤခီဖျိကသ့ကန့ၢ်အီၤန့ၣ် ကစၢ်ယွၤန့ၣ် အိးဃိထီၣ်န့ၢ်ပှၤကျဲထီဘိန့ၣ်လီၤ. အဃိသတးဒ်သိးလၢပကပူၤဖျဲးထီၣ်အဂီၢ်ဒ်န့ၣ် ဒ်သိးပတြီဆၢဝဲတၢ်လ့ပစီတခါကန့ၢ်အဂီၢ်ဒ်န့ၣ် တၢ်အဒိၣ်ကတၢၢ်ဒ်ပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါယွၤ ဒီးပာ်ဒိၣ်ယွၤလၢပတၢ်အိၣ်မူပူၤန့ၣ်လီၤ. ဒီးကျဲခံဘိန့ၣ် အိၣ်ဝဲဒၣ်ထီဘိလၢပဂီၢ်န့ၣ်လီၤ. အဃိသတးဒီးလၢအကျါန့ၣ် ပကဘၣ်ဃုထၢဝဲဒၣ်ကစၢ်ယွၤအကျဲ, ဒီးတၢ်လ့ပစီအကျဲဒ်န့ၣ် ပှၤဃုထၢဝဲအါ, ပှၤလဲၤဝဲအါဘၣ်ဆၣ်သနာ်က့ဒီး တၢ်လၢအလီၢ်ခံကတၢၢ်ဒ်န့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် တၢ်သံဒီးတၢ်ဟးဂီၤလီၤထူလီၤယိာ်န့ၣ်လီၤ. ဒီးအဃိသတးဒီးပကဘၣ်ဂုာ်ကျဲးစၢး အိၣ်မူမၤကဆှီထီၣ်က့ၤပသး, ဒီးပကဘၣ်ပီၢ်ယၢ်လီၤက့ၤပသးလၢကစၢ်ယွၤအမဲာ်ညါ, ဒီးပကဘၣ်ဃ့ၢ်ပူၤဖျဲးပသးလၢတၢ်လ့ပစီအပူၤန့ၣ်တက့ၢ်. ခီဖျိလၢပမၤနၢၤဝဲတၢ်လ့ပစီအံၤမ့ၢ်န့ၣ်ဒီး ပကဒိးန့ၢ်ဘၣ်က့ၤဝဲဒၣ် ကစၢ်ယွၤအတၢ်အဲၣ်, ကစၢ်ယွၤအတၢ်သူၣ်အိၣ်သးအိၣ်, ဒီးအတၢ်ဆိၣ်ဂ့ၤလၢပတၢ်အိၣ်မူပူၤလီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်လၢပတၢ်ဟ့ၣ်ဂံၢ်ဟ့ၣ်ဘါ, ဒီးတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ် ပကဘၣ်တြီဆၢမၤနၢၤတၢ်လ့ပစီအသိးန့ၣ်, မ်ပကမ့ၢ်ကစၢ်ယွၤအပှၤဂီၢ်မုၢ်, ကစၢ်ယွၤအဖိလံၤသ့ၣ်တဖၣ်လၢ ပကတြီဆၢအီၤ ခီဖျိလၢ တၢ်ပာ်ဒိၣ်ထူပာ်ဒိၣ်ယွၤ, တၢ်နာ်န့ၢ်ယွၤဒီးအဒိၣ်ကတၢၢ်ဒ်န့ၣ် ပကမ့ၢ်ပှၤသ့ၣ်တဖၣ်လၢပာ်ဖှိၣ်ဝဲကစၢ်ယွၤကလုၢ်ကထါ လၢပတၢ်အိၣ်မူပူၤ, ဒီးပကကဲထီၣ်က့ၤတၢ်အုၣ်သးအဂ့ၤကတၢၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤယွၤအပှၤမုၣ်ကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်က့ၤ ပဒ့မုၣ်သရၣ်မုၣ်လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ လၢမုၢ်တဂီၤညါအံၤ နာ်လၢကကဲထီၣ်သးအတၢ်ဂံၢ်တၢ်ဘါလၢပဂီၢ်နီၤလီၤ. ပကနၢ်ဟူဘၣ်က့ၤတၢ်သးဝံၣ်ဃ့ၢ်လွံၢ်လၢပဒ့မုၣ်သရၣ်မုၣ်ဖီကဘိၣ်ဒီးသကိးသ့ၣ်တဖၣ်န့ၣ်လီၤ. ပဃ့ကညးဘၣ်ပသရၣ်ဒိၣ် အဝဲဒၣ်ကဟဲသးဝံၣ်စၢၤပှၤတၢ်သးဝံၣ်အလီၢ်လံၤလီၤ. စံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်လၢ သးဝံၣ်စံးထီၣ်ပတြၢၤကစၢ်ယွၤလၢကဆၢကတီၢ်ဒီးနၣ်ရံၣ်ခဲအံၤ, ဒီးစံးဘျုးဘၣ်စ့ၢ်ကီးဖိမုၣ်လၢ ဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ် မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်စၢ်လါမုၣ်န့ၣ်လီၤ. ဒီးတၢ်ဆိကတၢၢ်န့ၣ် ယအဲၣ်ဒိးစံးဘျုးဝဲဒၣ်ကစၢ်ယွၤ ဖဲလၢအပူၤကွံာ် ယဟါမၢ်န့ၣ် ယလဲၤဖဲလဲၣ်န့ၣ် ယလဲၤအိၣ်လၢတၢ်ဆါဟံၣ်, ယလဲၤအိၣ်လၢတၢ်ဆါဟံၣ်ဃီအသီညါ, တၢ်လၢတၢ်ဆါဟံၣ်တလဲၤအိၣ်ဘူးဒ်န့ၣ်နီတဘျီဘၣ်, ဒီးတမ့ၢ်လၢယဆိးက့ဘၣ်နီၤ, မ့ၢ်ဒၣ်လၢယမံၤပှၢ် အဝဲဒၣ်ဘၣ်ထီၣ်တၢ်ဆါဟံၣ်အဃိသတးန့ၣ် ယလဲၤအိၣ်ခိး, ဒီးယအိၣ်န့ၣ် ယသူၣ်ကတံၢ်သးကတံၢ်အီၤလီၤ. တၢ်မိၣ်ဟဲက့ၤသးနီၤ, ဘၣ်ဆၣ်သနာ်က့ဒီး ဟဲက့ၤတသ့ဒံးဘၣ်အဃိသတး, ဒီးယစံးဘျုးဘၣ်က့ၤကစၢ်ယွၤ, ဒီးယစံးဘျုးဘၣ်က့ၤပမိၢ်ခရံာ်တၢ်အိၣ်ဖှိၣ်တဖုညါအံၤလၢတၢ်ဆီၣ်ထွဲ ခီဖျိလၢတၢ်ထုကဖၣ် အဝဲသ့ၣ်တဖၣ်ပာ်ဖှိၣ်ထီၣ်လိာ်အသး, မိၢ်သ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်သရၣ်သမါသ့ၣ်တဖၣ်မ့ၢ်ဂ့ၤ, ဒီးတနီၤတကးဘၣ်လၢတၢ်ယူာ်ဃီၤစု တၢ်ဟ့ၣ်မ့ၢ်ဂ့ၤ, ဒီးယစံးဘျုးဘၣ်သုကိးဂၤဒဲး ခီဖျိလၢတၢ်ထုကဖၣ်အဃိဒီး အခဲအံၤန့ၣ် ယမံၤပှၢ်အဝဲဒၣ်စံၣ်လီၤက့ၤတၢ်ဆါဟံၣ်လၢဂ့ၤဂ့ၤဘၣ်ဘၣ်, ဒီးယစံးဘျုးကစၢ်ယွၤ, ဒီးစံးဘျုးဘၣ်က့ၤပမိၢ်ခရံာ်တၢ်အိၣ်ဖှိၣ်ဒီးပသရၣ်သရၣ်မုၣ်သ့ၣ်တဖၣ်, ပဒီပုၢ်ဝဲၢ်သ့ၣ်တဖၣ်, မိၢ်ပၢ်သ့ၣ်တဖၣ်ကိးဂၤဒဲး လၢတၢ်သူတၢ်သူၣ်အိၣ်သးအိၣ် လၢတၢ်ထုကဖၣ် တၢ်ဆီၣ်ထွဲခီဖျိလၢတၢ်ထုကဖၣ်ဒီးတၢ်မၤဘူၣ်မၤတီၢ်သ့ၣ်တဖၣ်အဃိဒီး စံးဘျုးဘၣ်က့ၤသုလၢဒိၣ်မးလၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. ဒီးအဂၤတခါန့ၣ် စံးဘျုးဘၣ်က့ၤကစၢ်ယွၤ လၢအိၣ်ဒီးပှၤလၢပတၢ်ဘူၣ်တၢ်ဘါ လဲၤအသးဂ့ၤဂ့ၤဘၣ်ဘၣ်ခီၣ်ထံးကတၢၢ်အဃိဒီး စံးဘျုးက့ၤကစၢ်ယွၤ, စံးဘျုးဘၣ်ယွၤအပှၤမုၣ်ကိးဂၤဒဲး လၢမုၢ်တဂီၤညါအံၤ လၢပဟဲသုးဘူးသးလၢကစၢ်ယွၤခီၣ်ထံးမဲာ်ညါ, ဒီးယနာ်လၢသုကမၤန့ၢ်ဘၣ် သးအတၢ်ဂံၢ်တၢ်ဘါလၢတဂီၤညါအံၤ လၢပကလဲၤကဒီးတၢ်ဆူညါ လၢတဂီၤညါအံၤ ယွၤအကလုၢ်ကထါလၢကတိၤတၢ်ဒီးပှၤစ့ၢ်ကီးန့ၣ်လီၤ. ဒီးတကးဘၣ် ယနာ်လၢပဝဲကိးဂၤဒဲး ပကတိၤန့ၢ်အီၤ လီၤတံၢ်လီၤဆဲး လၢတနံၤဘၣ်တနံၤ ယွၤအကလုၢ်ကထါလၢကတိၤတၢ်ဒီးပှၤလီၤ. ဖဲလၢအပူၤကွံာ် တနွံန့ၣ် ယအဲၣ်ဒိးတဲဝဲဒၣ် ပတၢ်ဘၣ်ထွဲဒီးပဖိသၣ်လၢတဘျီဖိလီၤ. ပသိၣ်လိအဝဲသ့ၣ်တၢ်ဂ့ၢ်ဖိ လၢအမ့ၢ်ဝဲဒၣ် စီၤယိၤနါအဂ့ၢ်န့ၣ်လီၤ. ပသိၣ်လိအီၤဝံၤဒီး ဖဲန့ၣ်န့ၣ် ပက့ၤသံကွၢ်က့ၤအီၤလီၤ. အန့ၣ်န့ၣ် ညၣ်ဖးဒိၣ်တဘ့ၣ်န့ၣ် ယူၢ်လီၤကွံာ်ဝဲဒၣ်မတၤလဲၣ်. အဝဲဖိသၣ်တကျါတဂၤန့ၣ် အဝဲစံးဆၢဝဲဒၣ် ညၣ်ဖးဒိၣ်တဘ့ၣ်န့ၣ် ယူၢ်လီၤကွံာ်ဝဲကစၢ်ယွၤလီၤ. မ်ပနံၣ်ပသ့ၣ်လီၤ. အဃိသတးတဂီၤညါအံၤန့ၣ် ယနာ်လၢပတလီၤဂာ်ဒီးမုၢ်ကၠိဖိဘၣ်နီၤ. ဘၣ်ဆၣ်ပတနီၤနီၤပကလီၤဂာ်သ့ၣ်သ့ၣ်မ့ၢ်နီၤ. မ့ၢ်အဂ့ၢ်ဒ်လဲၣ်န့ၣ် ပသးအနံၣ်ဒုးပှၢ်လီၤ. ပဟဲဘါယွၤခဲအံၤဒုးပအိၣ်လၢအနံၣ် 20 ဆူအဖီခိၣ်လီၤ. ဘၣ်ဆၣ်သနာ်က့ဒီး ဘၣ်သ့ၣ်သ့ၣ်ပကလီၤဂာ်ဒီးမုၢ်ကၠိဖိ 1 နံၣ်ဖိအိၣ် 2 နံၣ်ဖိအိၣ် 3 နံၣ်ဖိအိၣ် ပမ့ၢ်ဘါယွၤမ့ၢ်ပကဂဲၤဧါ. ပမ့ၢ်ဘါယွၤမ့ၢ်ပကဟးဒီပနၢ်ဆါကျါဒၣ် အဲၣ်ဒ်န့ၣ်စ့ၢ်မ့ၢ်နီၤ. ဘၣ်ဆၣ်ပသုတလီၤဂာ်ဒီး ဖိသၣ်ဖိလီၤ. ပသုတလီၤဂာ်ဒီးဖိသၣ်ဖိလၢ ပသုတဟ့ၣ်ထီၣ်က့ၤတၢ်အဆၢလၢမ့ၢ်ကစၢ်ယွၤ ညၣ်ဖးဒိၣ်န့ၣ် ယူၢ်လီၤကွံာ်ကစၢ်ယွၤတဂ့ၤနီၤ. အဃိသတးဒီးမ့ၢ်စ့ၢ်ကီးတၢ်မၤလိဖိတခါ လၢပဂီၢ် လၢဖဲပဒိကနၣ်ယွၤအကလုၢ်ကထါတဘျီလၢ်လၢ် တၢ်မၤအသးဒီးပှၤဒ်န့ၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤန့ၣ် စံးဘျုးက့ၤယွၤအပှၤမုၣ်ကိးဂၤဒဲး ဒီးယနာ်လၢယွၤအပှၤမုၣ်ကိးဂၤဒဲးကမၤန့ၢ်ဘၣ် ကစၢ်ယွၤအကလုၢ်ကထါလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်လၢမုၢ်တဂီၤညါအံၤန့ၣ် ပပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢပတံၤသရၣ်သးကျၢ တဂီၤညါဝဲချုးန့ၢ်နံၤအိၣ်ဖျဲၣ်ဆၢက့ၤ လံာ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဒီးပှၤဂုၤပှၤဂၤနာ်က့ကအိၣ် ဒီးပှၤလၢချုးန့ၢ်နံၣ်သးခုသ့ၣ်တဖၣ်စ့ၢ်ကီးကအိၣ်ဝဲဒၣ် ပကဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဂၤသ့ၣ်တဖၣ်အံၤန့ၣ် တနံၤညါအံၤ ပအိၣ်ဒီးပဖုတဂၤ လၢတၢ်ကပာ်လီၤက့ၤဒဲဟီၣ်ခိၣ် 9 နၣ်ရံၣ်အိၣ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဝံၤဒီးတၢ်ကလဲၤဆှၢထီၣ်က့ၤဆူဒဲဟီၣ်ခိၣ်တၢ်ရဲၣ်တၢ်ကျဲၤခဲလၢာ် ဘါထုကဖၣ်ဆိစ့ၢ်ကီး လၢတၢ်ဂ့ၢ်တမံၤအံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အကလုာ်ကလုာ်ဒီး ပယနာ်လၢသရၣ်မုၣ်သ့ၣ်ညါဝဲ ဒ်သးမုၣ်စီဆှံထီၣ်ဘၣ်အီၤအသိး ကဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပှၤကိးဂၤဒဲးလၢမုၢ်မဆါတနံၤညါအံၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ် ဒီးတကးဘၣ် တနံၤညါအံၤအိၣ်ဒီးတၢ်အိၣ်ဖှိၣ်ခိၣ်နၢ် လၢတၢ်ဘိးဘံက့ၤတၢ်အိၣ်ဖှိၣ်ဖိသ့ၣ်တဖၣ်လၢတၢ်ထုကဖၣ် ဟါခီအိၣ်ဒီးသးစၢ် တၢ်မၤလိလံာ်စီဆှံစ့ၢ်ကီးန့ၣ်လီၤ. ဒီးပစံးဘျုးက့ၤပှၤလၢအမၤသကိးတၢ်လၢမုၢ်တဂီၤညါအံၤကိးဂၤဒဲး တဂၤလၢပလီၢ်ပကျဲသနၢၣ်ဒၣ်ပဝဲစ့ၢ်ကီးန့ၣ်လီၤ. ပှၤလၢဟဲလၢယွၤမံၤ မ်ဘၣ်တၢ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. ပကရူၢ်သကိး ပမီထိၣ် လၢမ့ၢ်ခံကွဲးနီၣ်တၢ် 74 မ့ၢ်ဝံၤဒီးသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤန့ၣ်ဒီး ပသရၣ်မုၣ်ကဘါထုကဖၣ်တၢ် ဒီးဆီၣ်ထွဲလၢဒိကနၣ် ဆီၣ်ထွဲက့ၤလၢကစၢ်ခရံာ်တၢ်ထုကဖၣ် ဒီးပသးဝံၣ်စူၢ်နာ်ပသးခုကျ့ထီၣ်မဲာ် မ့ၢ်ဝံၤန့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤယသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤ လၢယမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ. ပပၢ်စီဆှံသးဘိယွၤအိၣ်လၢမူခိၣ်ဧၢ, မ်ယွၤမံၤကဘၣ်တၢ်စံးထီၣ်ပတြၢၤအီၤဒီး မၤလၤကပီၤအီၤကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤဃၣ်ဃၣ်, ခီဖျိပဝဲယွၤစုတၢ်ဘၣ်တ့ ကစၢ်ဖိမိၢ်ခွါဖိလံၤပျဲၢ်ဘီၣ်ကိးဂၤဒဲးတက့ၢ်. စံးဘျုးစံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. ကစၢ်သးဘိယွၤအံးက့ၤကွၢ်က့ၤ ကဟုကယာ်က့ၤပှၤ ပမံက့ၤပှၤအဘူးကတၢၢ်မုၢ်တနၤညါအံၤဒီး ပတၢ်လဲၤခီဖျိ လၢမုၢ်တနၤညါအံၤဒၣ်လဲာ် လၢယွၤတၢ်ဆိၣ်ဂ့ၤ ယွၤအဘျုးအဖှိၣ်အဃိန့ၣ်ဒီး ပမံဘၣ်မုာ်မုာ် ကစၢ်ဒုးဖုသ့ၣ်နီၣ်ထီၣ်က့ၤကဒီးပှၤလၢဂီၤ ပှဲၤဒီးက့ၢ်ဂီၤလၢပှဲၤအိၣ်ဆူၣ်အိၣ်ချ့အသး, ပသ့ၣ်ညါလၢကစၢ်သးဘိယွၤဟ့ၣ်ဒံးပှၤမုၢ်နံၤဃံလၤအသီတနံၤ, ဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပကသုးဘူးဘၣ်ဒံးပသးလၢကစၢ်အခီၣ်ထံးမဲာ်ညါ အိၣ်ဘၣ်လၢကစၢ်သးဘိယွၤအဂၢၤပူၤ, ဒီးဘူၣ်ထီၣ်ဘါထီၣ်က့ၤကစၢ်သးဘိယွၤ, နၢ်ဟူဘၣ်စ့ၢ်ကီးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးတၢ်ထုကဖၣ်သကွံာ်ကညးက့ၤကဒီးတၢ်ဆူကစၢ်သးဘိယွၤအအိၣ်န့ၣ်လီၤ. ပျၢ်ကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ် ပတၢ်တလၢတပှဲၤကိးမံၤကိးဂၤဒဲးတက့ၢ်. အဂ့ၢ်ဒ်အံၤ, ပမ့ၢ်ဟီၣ်ခိၣ်န့ၣ်မ့ၢ်ပှၤတ့သပၢၤလီၤ. သူပှၤဘှီပှၤ သိၣ်လိနဲၣ်လိပှၤ ဟ့ၣ်ဆူၣ်နဲၣ်ကျဲပှၤ, ဒီးဆိၣ်ဂ့ၤပှၤလၢပသးသမူတၢ်လဲၤပူၤန့ၣ်တက့ၢ်. ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤလၢပဝဲတဂၤဘၣ်တဂၤပဂီၢ်အသိးန့ၣ်ဒီး, တၢ်ဆိၣ်ဂ့ၤသ့ၣ်တဖၣ်မ့ၢ်တၢ်လၢအထူၣ်ဝဲတီၤဝဲလၢဝဲပှဲၤဝဲသတးဒီး, ပတစံးဘျုးက့ၤကစၢ်အဘျုးဖှိၣ်ဒီးပအိၣ်တသ့ဘၣ်. ဒ်န့ၣ်အသိးပသ့ၣ်ညါစ့ၢ်ကီးလၢပအိၣ်စ့ၢ်ကီးဒီး တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, ဒီးပနၢ်ဟူဘၣ်စ့ၢ်ကီးကစၢ်သးဘိယွၤအကလုၢ်ကထါလၢ သိၣ်လိပှၤ ဒုးနၢ်ပၢၢ်ပှၤ, ဒီးတဘျီဃီပကဘၣ်လဲၤခီဖျိကဒီးမုၢ်နံၤမုၢ်သီဆူညါမ့ၢ်ဂ့ၤ, ဒ်ပတၢ်လဲၤခီဖျိတ့ၢ်လံမ့ၢ်ဂ့ၤ, ကစၢ်သးဘိယွၤအတၢ်ဆှၢပှၤဆိၣ်ဂ့ၤက့ၤပှၤအဃိဒီး, ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. ကစၢ်သးဘိယွၤ အဘျုးဖှိၣ်တၢ်ဆိၣ်ဂ့ၤသတးဒီး လဲၤခီဖျိ မုၢ်နံၤမုၢ်သီသ့ၣ်တဖၣ်မ့ၢ်ဒၣ်ထဲယွၤအတၢ်ဆိၣ်ဂ့ၤက့ၤပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပနာ်သပှၢ်ကတၢၢ်စ့ၢ်ကီးလၢကစၢ်ယွၤအကလုၢ်ကထါမုၢ်ဂီၤနၣ်ရံၣ်လၢသီၣ်ထီၣ်သ့ၣ်တဖၣ်, ကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါသးအတၢ်အီၣ်တၢ်အီလၢပဝဲကိးဂၤဒဲးအဂီၢ်, လၢပကမ့ၢ်ပှၤသ့ၣ်တဖၣ်လၢ မူဒီးလဲၤခီဖျိကဒီးမုၢ်နံၤမုၢ်သီဆူညါ, အဂ့ၢ်ဒ်အံၤ, ပမုၢ်နံၤမုၢ်သီပတၢ်ဆၢကတီၢ်တအိၣ်လၢပစုပူၤဘၣ်. ဒ်န့ၣ်အသိး, တၢ်လ့ပစီတၢ်မၤကွၢ်သ့ၣ်တဖၣ်အိၣ်ဝးတရံးပှၤ လၢကျဲအါဘိ လၢပကသမၢဘၣ်ကစၢ်သးဘိယွၤမ့ၢ်ဂ့ၤ, လၢပကအ့ၣ်လိာ်တိလိာ်ပသးဒီးပာ်ဒ့ၣ်ပာ်ကမၣ်လိာ်ပသးမ့ၢ်ဂ့ၤ, ဒီးဒ်န့ၣ်အသိးဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးတဒူၣ်ပှၤတဂၤဘၣ်တဂၤ ကလီၤမုၢ်လီၤဖး ခီဖျိလၢတၢ်စံးတၢ်ကတိၤ ခီဖျိလၢ တၢ်ရ့လိာ်မုာ်လိာ်သကိးသး တၢ်တဘၣ်ဘျီးဘၣ်ဒါဘၣ်လီၤဘၣ်စးလၢကျဲအါဘိအဃိမ့ၢ်ဂ့ၤ, တၢ်သ့ၣ်တဖၣ်အံၤန့ၣ်န့ၣ်ဒီးပဘၣ်ပလီၢ်စ့ၢ်ကီးပသး လၢမုၢ်မဆါတနံၤအံၤ ဒီးပကလဲၤခီဖျိကဒီးဆူညါအဂီၢ်လီၤ. တၢ်ဘျုးဒိၣ်မးန့ၣ်လီၤ ကစၢ်သးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ မုၢ်နံၤအသီတနံၤလၢပကလဲၤခီဖျိဘၣ်ဒံးအဃိန့ၣ်ဒီး, သးအိၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢဟံၣ်ဖိဃီဖိဒူၣ်ဖိထၢဖိတဖၣ်မ့ၢ်ဂ့ၤ, ပှၤတဂၤဘၣ်တဂၤမ့ၢ်ဂ့ၤ, ဖိဒံဖိသၣ် သူၣ်ဘီၣ်သးစၢ် သူၣ်က့သးပှၢ်, မိၢ်ပၢ်ခိၣ်နၢ်သရၣ်သမါ, ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ တဂၤဒီးကိးဒံနီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါ အိၣ်ဆူၣ်အိၣ်ချ့, ဒီးဒ်လဲၤခီဖျိတ့ၢ်လံ မုၢ်နံၤမုၢ်သီသ့ၣ်တဖၣ်လၢယွၤအဘျုးအဖှိၣ်တၢ်ဆိၣ်ဂ့ၤသတးဒီး ကလဲၤခီဖျိကဒီးဝဲဒၣ်ဆူညါ လဲၤဒၣ်လၢယွၤအဂံၢ်ဘါ မုၢ်လၢ်ဒၣ်လၢကစၢ်သးဘိယွၤ ဘၣ်ဆိၣ်ဂ့ၤဆိၣ်ဝါထူးထူးတီၤတီၤလၢနီၢ်ခိနီၢ်သး သ့ဂံၢ်ဒီးတၢ်ဘျုးတၢ်ဆိၣ်ဂ့ၤတမံၤဘၣ်တမံၤဒီး အိၣ်မူကဒီးလၢယွၤအတၢ်ဆိၣ်ဂ့ၤအဖီခိၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးပှၤလၢချုးန့ၢ်ဝဲဒၣ်နံၤအဖျၢၣ်ဆၢက့ၤ အမံၤလၢပသ့ၣ်ညါအီၤန့ၣ်အိၣ်အသိးန့ၣ်ဒီး ပတသ့ၣ်ညါစ့ၢ်ကီးအိၣ်ဝဲဒၣ်လီၤ. ဘါထုကဖၣ်ဆၢဂ့ၤဆၢဝါပှၤကိးဂၤဒဲးစ့ၢ်ကီးလီၤ. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ပဝဲၢ် ပသရၣ်သးကျၢၤအနီၢ်ကစၢ်ဒၣ်ဝဲလီၤ. ခီဖျိလၢယွၤအဘျုးအဖှိၣ်အဃိဒီး တနံၤအံၤချုးန့ၢ်စ့ၢ်ကီးဝဲဒၣ်နံၤအိၣ်ဖျဲၣ်ဆၢက့ၤအသိး ဘါထုကဖၣ်ဆၢဂ့ၤဆၢဝါက့ၤ လၢကစၢ်ယွၤကဆိၣ်ဂ့ၤဆိၣ်ဝါအီၤတက့ၢ်. အဝဲလဲၤခီဖျိဒ်လၢမုၢ်နံၤမုၢ်သီသ့ၣ်တဖၣ် ဒီးပသ့ၣ်ညါလၢအိၣ်လၢဒူသဝီ တၢ်အိၣ်ဖှိၣ်တသ့ဘၣ် ဒီးဘၣ်သုးလီၢ်သုးကျဲ ဒီးဟဲအိၣ်ဝဲစ့ၢ်ကီးဝဲဒၣ်လၢတီအူ ဒီးပသ့ၣ်ညါလၢကဲထီၣ်ဘၣ်တၢ်ဘျုးတၢ်ဆိၣ်ဂ့ၤအကျဲးစၢး လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဒီးဒ်မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်တဂၤအသိး ကစၢ်ယွၤဧၢ, နဆိၣ်ဂ့ၤအီၤ, ဒီးနဒုးလဲၤခီဖျိအီၤမုၢ်နံၤမုၢ်သီသ့ၣ်တဖၣ် တၢ်လဲၤခီဖျိကွၢ်ဆၢၣ်မဲာ်ဒုးအိၣ်ဝဲဒၣ်အါမံၤအါကလုာ်ဘၣ်ဆၣ်သနာ်က့ဒီး တုၤလၢမုၢ်မဆါတနံၤအံၤဒၣ်လဲာ် ဂဲၤဆၢထၢၣ်ဂၢၢ်ကျၢၤတ့ၢ်လံဝဲဒၣ်လၢတၢ်စူၢ်တၢ်နာ် တၢ်အဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်သးဘိယွၤအသိး အဝဲအိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိ အိၣ်ဒီးအမါသးဘိမ့ၢ်ဂ့ၤ, ဖိမုၣ်ဖိခွါလၢကစၢ်ယွၤစိာ်ဒီးဟံၣ်န့ၢ်သါအီၤမ့ၢ်ဂ့ၤ, အိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, စးလၢတၢ်အိၣ်ဖှိၣ်သူၣ်က့သးပှၢ်သူၣ်ဘီၣ်သးစၢ်ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး, မ့ၢ်ဘၣ်အိၣ်လီၤမုၢ်လီၤဖးလိာ်သကိးသးဘၣ်ဆၣ်သနာ်က့ဒီး ဒ်အဝဲမ့ၢ်ခိၣ်နၢ်တဂၤအသိးန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢမ့ၢ်ယံၤလၢနီၢ်ခိဘၣ်ဆၣ်သနာ်က့ဒီး လၢသူၣ်လၢသးဒ်န့ၣ်န့ၣ်ဒီး ကမ့ၢ်တၢ်တမံၤဃီ လၢအိၣ်စဲဘူးလိာ်သကိးသး ရ့လိာ်သကိးသး ဘၣ်ထွဲလိာ်သကိးသး ခီဖျိလၢ ယွၤအတၢ်ဆိၣ်ဂ့ၤယွၤအဘျုးအဖှိၣ် ခီဖျိလၢတၢ်ထုကဖၣ်ဆၢဂ့ၤဆၢဝါလိာ်သကိးသးအဃိန့ၣ်လီၤ. ဘါထုကဖၣ်လီၤ. မုၢ်မဆါတနံၤအံၤ တၢ်လဲၤခီဖျိ မ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး ဒ်ကစၢ်ယွၤဆိၣ်ဂ့ၤတ့ၢ်လံအီၤဆှၢတ့ၢ်လံအီၤအသိးန့ၣ်ဒီး သးသမူမုၢ်နံၤမုၢ်သီဆူညါစ့ၢ်ကီး အဝဲကလဲၤခီဖျိဘၣ်ဒံးဝဲ ဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤပာ်စီဆှံအါထီၣ်ဘၣ်ဒံးအသးန့ၣ်တက့ၢ်. အိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ခီဖျိလၢ သွံၣ်ထီၣ်တၢ်ဆါမ့ၢ်ဂ့ၤ, ဒီးဒ်န့ၣ်အသိးခီဖျိလၢတၢ်စူၢ်သ့ၣ်တဖၣ်တဘျီတဘျီန့ၣ်န့ၣ်ဒီး တၢ်စူၢ်ထီၣ်အဃိန့ၣ်န့ၣ်ဒီး ဘၣ်တူၢ်ဘၣ်လဲၤခီဖျိဝဲကီကစီဒီလီၤ. ဘၣ်ဆၣ်သနာ်က့ဒီးမ့ၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသတးဒီး လဲၤခီဖျိဝဲသ့လဲၤခီဖျိဝဲန့ၣ် ဒီးအိၣ်ဆူၣ်အိၣ်ချ့ဒံးအကြၢးဒိးဘၣ်ဒီးအဃိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢချုးန့ၢ်ဝဲဒၣ်နံၣ်သးခု တၢ်တ့တၢ်ဖျီအနံၣ်သးခုသ့ၣ်တဖၣ် ဟံၣ်ဒူၣ်ဃီထၢကိးဒူၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢယွၤ မူဒီးဂံၢ်ထီၣ်က့ၤတၢ်ဘျုးတၢ်ဆိၣ်ဂ့ၤလၢယွၤမၤဘၣ်အီၤ, အိၣ်မူလၢတၢ်ဆိၣ်ဂ့ၤအဖီခိၣ်ဒီး ကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်, ဒီးမုၢ်နံၤမုၢ်သီလၢကလဲၤခီဖျိဒံးဝဲဒၣ်ဆူညါ လၢယွၤအဂံၢ်ဘါလၢယွၤအဘျုးအဖှိၣ်လၢယွၤတၢ်ဆိၣ်ဂ့ၤအဃိန့ၣ်ဒီး ကဘၣ်ဆိၣ်ဂ့ၤဆိၣ်ဝါလၢယွၤမူမၤလၤကပီၤဘၣ်ဒံးကစၢ်သးဘိယွၤ လၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံယွၤဧၢ, ဒ်နဟ့ၣ်ကဒီးပှၤမုၢ်နံၤအသီတနံၤလၢပကအိၣ်မူလဲၤခီဖျိဘၣ်ဒံးအဃိန့ၣ်ဒီး ပအိၣ်စ့ၢ်ကီးဒံးဒီးပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢတၢ်ရ့လိာ်မုာ်လိာ်သကိးသးလၢတၢ်ဘါထုကဖၣ် တၢ်ဘိၣ်ဘံက့ၤဝဲဒၣ်တၢ်အိၣ်ဖှိၣ်ဖိတဂၤဘၣ်တဂၤအသိးန့ၣ်ဒီး ခိၣ်နၢ်ကိးဂၤဒဲး လၢတၢ်ရ့လိာ်မုာ်လိာ်သကိးသးလၢကစၢ်အဂၢၤပူၤ အိၣ်ဒီးတၢ်ထုကဖၣ်ဒ်သိးအံၤအဃိဒီး ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်သးဘိယွၤကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲး တၢ်ဆၢကတီၢ်တကတီၢ် လၢအဝဲသ့ၣ်တဖၣ်ကထံၣ်လိာ်သကိးသး ဒီးဘူၣ်သကိးဘါသကိးယွၤစ့ၢ်ကီးန့ၣ်ဒီး ကမ့ၢ်ဒၣ်ဝဲယွၤအတၢ်ဆိၣ်ဂ့ၤ, ယွၤအတၢ်သုးတၢ်ကျဲၤလၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. အဂ့ၢ်ဒ်အံၤ, တနံၤညါအံၤပအိၣ်စ့ၢ်ကီးဒီး ပဖုငွေစိုး ခီဖျိလၢယွၤအတၢ်ဒုးအိၣ်ဘှံးက့ၤအီၤ, ယွၤကိးက့ၤအီၤအဃိန့ၣ်န့ၣ်ဒီး အိၣ်တ့ၢ်ဝဲဒၣ်လၢအနီၢ်ခိအဒဲဟီၣ်ခိၣ်အဃိဒီး အိၣ်စ့ၢ်ကီးဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, တၢ်ဆှၢလီၤက့ၤနီၢ်ခိ အဒဲဟီၣ်ခိၣ်အံၤဆူတံၤသကိးဟီၣ်ခိၣ်အဃိဒီး တၢ်ရဲၣ်တၢ်ကျဲၤခဲလၢာ်ကလဲၤအသးလၢအဂ့ၢ်အဂီၢ် ဘၣ်ဘျီးဘၣ်ဒါဘၣ်လီၤဘၣ်စး, ဒီးတဘျီဃီန့ၣ်န့ၣ်ဒီး အိၣ်စ့ၢ်ကီးဒီးတၢ်စံးဘျုးက့ၤ တၢ်စံးဘျုးစံးဖှိၣ်က့ၤတၢ်သ့ၣ်နီၣ်တၢ်ဘူၣ်တၢ်ဘါအသိးန့ၣ်ဒီး ခီဖျိလၢကစၢ်အတၢ်ဆိၣ်ဂ့ၤအဘျုးအဖှိၣ်အဃိန့ၣ်ဒီး တၢ်ခဲလၢာ်ကလဲၤအသးလၢအဂ့ၢ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးဟါခီ 6 နၣ်ရံၣ်အဆၢကတီၢ်စ့ၢ်ကီးန့ၣ်န့ၣ်ဒီး အိၣ်စ့ၢ်ကီးန့ၣ်ဒီး သူၣ်ဘီၣ်သးစၢ်သ့ၣ်တဖၣ် တၢ်မၤလိကစၢ်ယွၤအကလုၢ်ကထါအသိးန့ၣ်ဒီး ဆိၣ်ဂ့ၤက့ၤပပုၢ်ဒ့ခွါသရၣ်ဟ့ၣ်သါတက့ၢ်. လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး ဒ်မ့ၢ်ပှၤသးစၢ်တဂၤအသိး ဘၣ်လဲၤဘၣ်က့ၤ ဘၣ်ဖံးဘၣ်မၤ ဘၣ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ်, ကမ့ၢ်တၢ်ကူၣ်သ့, ကမ့ၢ်တၢ်စိတၢ်ကမီၤ ခီဖျိကစၢ်သးဘိယွၤအအိၣ်, ဒီးအတၢ်ဆိကမိၣ်ဆိကမးအတၢ်တိာ်တမံၤလၢ်လၢ် ကကဲထီၣ်လိၣ်ထီၣ်ဝဲခီဖျိလၢယွၤဒုးကဲထီၣ်လိၣ်ထီၣ် ယွၤဆိၣ်ဂ့ၤအီၤဒီးယွၤသူအီၤ ဒီးကဘၣ်ဆိၣ်ဂ့ၤဆိၣ်ဝါဃုာ်ဒီးဖိမုၣ်ဖိခွါသူၣ်ဘီၣ်သးစၢ်ကိးဂၤဒဲးစ့ၢ်ကီး တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ သုတပျဲလဲၤပူၤကလီကလီအီၤတဂ့ၤ, ကမ့ၢ်ပှၤတဖၣ်လၢပာ်သူၣ်ပာ်သး ဟဲဒီးမၤလိကစၢ်ယွၤအကလုၢ်ကထါ အီၣ်အီစ့ၢ်ကီး ကစၢ်အကလုၢ်ကထါလၢသး ကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးဟါခီ 4 နၣ်ရံၣ်အိၣ်စ့ၢ်ကီးဒ်ဒီး home cell တၢ်မၤလိကစၢ်ယွၤအကလုၢ်ကထါ လၢညါကနဲထူမီၣ်အဟံၣ်စ့ၢ်ကီးန့ၣ်လီၤ. ကစၢ်ယွၤဧၢ, ပသ့ၣ်ညါလၢပသရၣ်ဒိၣ်နီၢ်ကစၢ်ဒၣ်ဝဲ တၢ်ဖံးတၢ်မၤလၢအဝဲမၤတ့ၢ်လံဝဲသ့ၣ်တဖၣ်န့ၣ်န့ၣ် လၢအဂီၢ်န့ၣ်န့ၣ်ဒီး ပသ့ၣ်ညါလၢကစၢ်သးဘိယွၤဆိၣ်ဂ့ၤအီၤ, ကစၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသိးန့ၣ်ဒီး တၢ်လၢအဝဲမၤဝဲသ့ ဒီးတၢ်လၢအဝဲ ကူၣ်ထီၣ်ဖးလီၤဝဲသ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ကမ့ၢ်ဒၣ်ဝဲ တၢ်ကူၣ်သ့တၢ်သ့ၣ်ညါခီဖျိကစၢ်သးဘိယွၤအိၣ်န့ၣ်တက့ၢ်. တနံၤတနံၤတနၤတနၤအတၢ်လဲၤခီဖျိန့ၣ်န့ၣ်ဒီး ထီဘိန့ၣ် အဝဲဘၣ်အိၣ်ကတဲာ်ကတီၤအသး လၢကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ အသိးန့ၣ်ဒီး ဘၣ်ရ့ဒီးကစၢ် ကတိၤတၢ်ဒီးကစၢ် ဘိးဘၣ်သ့ၣ်ညါကစၢ်သးဘိယွၤ လၢအတၢ်ဖံးတၢ်မၤ အတၢ်မုၢ်လၢ် အတၢ်တိာ်ပာ်တမံၤဘၣ်တမံၤအသိးန့ၣ်ဒီး ကစၢ်ယွၤကဖှူဝဲလၢကစၢ်သးမုၢ်စီဆှံ ဒီးဒ်သးစီဆှံကတိၤတၢ်ဒီးအီၤအသိးန့ၣ်ဒီး ကစၢ်ယွၤအကလုၢ်ကထါလၢ သိၣ်လိနဲၣ်လိပှၤ ဒီးဒုးနၢ်ပၢၢ်ပှၤ ကတိၤတၢ်ဒီးပှၤတဘျီလၢ်လၢ်န့ၣ်ဒီး ပကဒိးန့ၢ်ဘၣ်စ့ၢ်ကီးတၢ်ကူၣ်သ့, ပကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါ ခီဖျိလၢယွၤအကလုၢ်ကထါလၢ ပသရၣ်နီၢ်ကစၢ်ဒၣ်ဝဲဟ့ၣ်ခီဟ့ၣ်နီၤပှၤအံၤန့ၣ်န့ၣ်ဒီး ကမ့ၢ်ဒၣ်ဝဲ တၢ်ဟဲခီဖျိကစၢ်သးဘိယွၤအိၣ်, ကစၢ်သးဘိယွၤကကတိၤတၢ်ဒီးပှၤ ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဆိၣ်ဝါလၢ ပတၢ်အိၣ်ဖှိၣ်တဖုအံၤအဂီၢ်သတးဒီး ပသ့ၣ်ညါလၢပအိၣ်စ့ၢ်ကီးဒ်ဒီးပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ်, ဒီးဒ်န့ၣ်အသိးပတၢ်မၢဖိသ့ၣ်တဖၣ်, ဒီးတၢ်အိၣ်ဖှိၣ်ခိၣ်နၢ်ဖိစၢၤသ့ၣ်တဖၣ်လၢတၢ်မၤသကိးတၢ် သူၣ်ဘီၣ်သးစၢ်ခိၣ်နၢ်သ့ၣ်တဖၣ် ဒီးဖိဒံဖိသၣ်သ့ၣ်တဖၣ်လီၤ. လၢတၢ်အိၣ်ဖှိၣ်တဖုအပူၤန့ၣ် ပသ့ၣ်ညါလၢ ပအိၣ်စ့ၢ်ကီးဒီးက့ၢ်ဂီၤလၢပှဲၤ တဂၤလၢပဝဲၤကျိၤဒၣ်ဝဲစုာ်စုာ်အဃိဒီး ဆိၣ်ဂ့ၤဘၣ်စ့ၢ်ကီးဒ်ပခိၣ်ပနၢ်သ့ၣ်တဖၣ်လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်အပူၤ, ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, တၢ်လဲၤလၢညါလိာ်သးတဂၤဘၣ်ရကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ဒ်စီၤပီလူးစံးဝဲဒၣ်အသိးလီၤ. ဆၢမၤတၢ်ဂ့ၤလၢအိၣ်ဒီးပှၤပတမၤဘၣ်ဘၣ်, မ့မ့ၢ်တၢ်အၢလၢပတဆၢမၤန့ၣ် ပမၤဘၣ်အီၤခဲအံၤခဲအံၤန့ၣ်လီၤ. ပသ့ၣ်ညါစ့ၢ်ကီးလၢ ဖဲလၢပအဲၣ်ဒိးမၤတၢ်ဂ့ၤအဆၢကတီၢ်န့ၣ်ဒီး တၢ်လ့ပစီသ့ၣ်တဖၣ်, တၢ်မၤကွၢ်သ့ၣ်တဖၣ်, တၢ်ဂီၤစုဂီၤဃီၤသ့ၣ်တဖၣ် အိၣ်ဝဲဒၣ်အါမံၤအါကလုာ်လၢကမၤလီၤဖး ပှၤတဂၤဘၣ်တဂၤမ့ၢ်ဂ့ၤ, ကမၤလီၤဖးပှၤဒီးပတၢ်ကရၢကရိမ့ၢ်ဂ့ၤ, ကမၤလီၤဖးပှၤဒီးတၢ်အိၣ်ဖှိၣ်မ့ၢ်ဂ့ၤ, ဟဲဝဲဒၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်သနာ်က့ဒီး ဒ်ပမ့ၢ်တ့ၢ်လံ ကစၢ်ဖိမုၣ်ခွါသ့ၣ်တဖၣ်အသိးန့ၣ်ဒီး ပကကွၢ်တၢ်ဆူကစၢ်သးဘိယွၤအအိၣ်လိၤလိၤ, ဒီးမၤလၤကပီၤကစၢ်သးဘိယွၤ, ဒီးကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်, ဒီးလဲၤခီဖျိမၤနၢၤမုၣ်ကီၤလံၢ်တၢ်လ့ပစီလၢယွၤအဂံၢ်ဘါ, ဒီးကဲထီၣ်ဘၣ်ဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်န့ၣ်တက့ၢ်. ပၢ်ယွၤဧၢ, ဒ်နဆိၣ်ဂ့ၤတ့ၢ်လံပတၢ်အိၣ်ဖှိၣ်တဖုအံၤ မူဒီးလဲၤဒံးတၢ်, ဒီးကဲထီၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤအကျဲးစၢးအါမးအသိးန့ၣ်န့ၣ်ဒီး ခိၣ်နၢ်ယွၤအပှၤဂီၢ်မုၢ် ယွၤအပှၤမၤသကိးတၢ်ကိးဂၤဒဲးစ့ၢ်ကီးန့ၣ်ဒီး တဂၤလၢအလီၢ်အကျဲ တဂၤလၢအသနၢၣ်ဒၣ်ဝဲစုာ်စုာ်န့ၣ်ဒီး ကမူသကိးလဲၤသကိးထွဲဘၣ်ထွဲဘၣ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်ကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒံးဒီး ခးတၢ်ဝဲၤကျိၤ ဒီးတီၤဘျီကၠိ အတၢ်လဲၤစ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒံးဒီးပသရၣ်မုၣ်သ့ၣ်တဖၣ်လၢမၤသကိးတၢ်, ပသရၣ်မုၣ်ကဲဘျုးမ့ၢ်ဂ့ၤ, ဒ်န့ၣ်အသိး မုၣ်သရၣ်မုၣ်မုၣ်ဒါမ့ၢ်ဂ့ၤ, ဒီးဒ်န့ၣ်အသိး ဖိမုၣ်သရၣ်မုၣ်စ့ဖီမ့ၢ်ဂ့ၤ, သရၣ်မုၣ်ထံဆၢမ့ၢ်ဂ့ၤ, ဒီးဒ်န့ၣ်အသိး ပုၢ်ဒ့မုၣ်ဆိၣ်ပူၤပိာ်မ့ၢ်ဂ့ၤ, လၢတၢ်မၤသကိးတၢ် ခိၣ်နၢ်သ့ၣ်တဖၣ်အံၤစ့ၢ်ကီးန့ၣ်ဒီး ဒ်ဟ့ၣ်လီၤတ့ၢ်လံအသး လၢဖိမုၣ်ဖိခွါသူၣ်ဘီၣ်သးစၢ် ဖိမုၣ်ဖိခွါသ့ၣ်တဖၣ်အဂီၢ်သတးဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ဒ်ကစၢ်ယွၤဃုထၢတ့ၢ်လံအဝဲသ့ၣ်တဖၣ်တဂၤဘၣ်တဂၤအသိးန့ၣ်န့ၣ်ဒီး လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်စ့ၢ်ကီး ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးန့ၣ်တက့ၢ်. ပသ့ၣ်ညါစ့ၢ်ကီးလၢ ပပုၢ်ဒ့မုၣ်သရၣ်မုၣ်ကဲဘျုးအနီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီးသွံၣ်ထီၣ်တၢ်ဆါ ဒီးစံးဆၢသွံၣ်ဆၢတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်ယွၤကမၤဘျါက့ၤအီၤ, ကစၢ်သးဘိယွၤကဒုးအိၣ်ဆူၣ်အိၣ်ချ့အီၤ, ကမူဒီးကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢတၢ်မၤယွၤအတၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒံး အဝဲအိၣ်စ့ၢ်ကီးဒံးဒီး တၢ်သိၣ်လိ ဟ့ၣ်ခီဟ့ၣ်နီၤစ့ၢ်ကီးကစၢ်ယွၤအကလုၢ်ကထါ လၢမုၢ်ဃုနံၤ တချုးပိာ်မုၣ်ကရၢထီၣ်အဃိန့ၣ်ဒီး အဝဲဘၣ်အိၣ်ကတဲာ်ကတီၤစ့ၢ်ကီးအသးလၢတၢ်ဖးလံာ်ဖးလဲၢ်သ့ၣ်တဖၣ်, ကစၢ်ယွၤကဆိၣ်ဂ့ၤဆိၣ်ဝါဒီးဟ့ၣ်ဘၣ်စ့ၢ်ကီး မဲာ်ချံဂံၢ်ဘါ နီၢ်ခိဂံၢ်ဘါ သးဂံၢ်ဘါလၢလၢပှဲၤပှဲၤ, ဒီးကစၢ်အကလုၢ်ကထါလၢ ဟ့ၣ်ခီဟ့ၣ်နီၤ သိၣ်လိဝဲတဘျီလၢ်လၢ်န့ၣ်န့ၣ်ဒီး သးမုၢ်စီဆှံကမၤတၢ်, ဒီးပဝဲလၢဟဲဒီးရ့လိာ်မုာ်သကိးသးလၢတၢ်မၤလိကစၢ်ယွၤအကလုၢ်ကထါစ့ၢ်ကီးန့ၣ်ဒီး ပကဒိးန့ၢ်ဘၣ်စ့ၢ်ကီးသးအဂံၢ်ဘါလၢပှဲၤကသ့န့ၣ် ဆိၣ်ဂ့ၤဒီးအမၤစၢၤက့ၤန့ၣ်တက့ၢ်. ပဘုၣ်ဒ့မုၢ်သရၣ်မုၣ်ဒါနီၢ်ကစၢ်ဒၣ်ဝဲ ဒ်မ့ၢ်မုၢ်မံၤကမဲတဂၤအသိးန့ၣ်ဒီး ပသ့ၣ်ညါလၢမ့ၢ်ပှၤလၢအိၣ်လၢယွၤအဂၢၤပူၤ, မ့ၢ်ပှၤလၢသန့ၤသးလၢကစၢ်မုၢ်လၢ်လၢကစၢ်သးဘိယွၤအသိး, တၢ်လဲၤခီဖျိမံဒ်လဲၣ်ဘၣ်ဆၣ်သနာ်က့ဒီး ဂဲၤဆၢထၢၣ်ဂၢၢ်ကျၢၤတ့ၢ်လံလၢ တၢ်အဲၣ်ယွၤပျံၤယွၤပာ်ဒိၣ်ယွၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤအီၤတက့ၢ်. အဂ့ၢ်ဒ်အံၤ, အဝဲအိၣ်စ့ၢ်ကီးဒီးခးချံတၢ်ဆါလၢမၤတံာ်တာ်အီၤ, ဒီးလဲၤဒုးနဲၣ်အသးဒီးကသံၣ်သရၣ်တဲ, တမ့ၢ်အီၤတၢ်ဆါအၢဆါသီဘၣ်, တၢ်ဆိၣ်အၢဆါသီဘၣ်. အဃိဒီးတၢ်ချံဖိသ့ၣ်တဖၣ်အံၤဒီး သုတမၤတံာ်တာ်အီၤတုၤဒၣ်လဲာ်လၢ ကဲထီၣ်တၢ်ကီတၢ်ခဲတဂ့ၤ, ခီဖျိလၢကစၢ်အတၢ်ဆိၣ်ဂ့ၤအဘျုးအဖှိၣ်အဃိန့ၣ်ဒီး ကသံၣ်ကသီလၢစိၤကါအီၤတဖၣ် ခီဖျိလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကီၢ်ကံဘီ ကီၢ်ထီၣ် ဒီးဒ်န့ၣ်အသိး စုတကံခီၣ်တကံ တၢ်မၤတံာ်တာ်အီၤသ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်သးဘိယွၤ ကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢအဂီၢ်ဒီး အဝဲကအိၣ်ဆူၣ်အိၣ်ချ့ဒီး မူဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤပာ်စီဆှံအါထီၣ်ဘၣ်ဒံးအသးကသ့ဆိၣ်ဂ့ၤက့ၤအီၤတက့ၢ်. ဖိမုၣ်ဖိခံဂၤလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ ဒ်တၢ်သ့တၢ်လၢ်လၢအိၣ်ဒီးအီၤန့ၣ် မၤလၤကပီၤတ့ၢ်လံကစၢ်သးဘိယွၤအဂ့ၤဒီးအဂ့ၤကတၢၢ်အသိးန့ၣ်ဒီး ဖိမုၣ်ဒိၣ်နီၢ်ကစၢ်ဒၣ်ဝဲ လၢတၢ်ဟ့ၣ်လီၤသးလၢ တၢ်ဒ့ တၢ်ဆှၢစ့ၢ်ကီး ယွၤပှၤဂီၢ်မုၢ်လၢတၢ်သူၣ်ဝံၣ်သးဆၢစ့ၢ်ကီးန့ၣ်ဒီး အဝဲမ့ၢ်ပှၤတဂၤလၢမၤလၤကပီၤတ့ၢ်လံကစၢ်သးဘိယွၤအဂ့ၤဒီးအဂ့ၤကတၢၢ်အသိး ဒ်မ့ၢ်ပှၤမၤလိတၢ်ကၠိဖိတဂၤအသိး ကစၢ်ကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢနီၢ်ခိဒီးလၢသူၣ်လၢသးန့ၣ်တက့ၢ်. သ့ၣ်ညါစ့ၢ်ကီးလၢဖိမုၣ်ဆံးနီၢ်ကစၢ်ဒၣ်ဝဲစ့ၢ်ကီးန့ၣ်ဒီး မ့ၢ်ပှၤမၤလိတၢ်ကၠိဖိတဂၤအဃိန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမ့ၢ်ဖိတဂၤလၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ် အိၣ်မူဒ်တၢ်ဘၣ်ကစၢ်အသးကသ့န့ၣ် မၤစၢၤန့ၣ်တက့ၢ်. ပဖိမုၣ်သရၣ်မုၣ်စ့ဖီနီၢ်ကစၢ်ဒၣ်ဝဲ ဒ်မ့ၢ်ပှၤသးစၢ်ပှၤသဘျ့တဂၤအသိး ဟ့ၣ်လီၤတ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် တၢ်ဖံးတၢ်မၤမူဒါလၢအလီၤဘၣ်အီၤ ဒီးတဘျီဃီန့ၣ်န့ၣ် တၢ်လၢအဝဲမၤဝဲသ့န့ၣ်ဒီး ဟ့ၣ်ထီၣ်ဝဲအဂ့ၤကတၢၢ် မၤလၤကပီၤတ့ၢ်လံကစၢ်သးဘိယွၤအသိး ကစၢ်ကဆိၣ်ဂ့ၤအီၤ ကစၢ်ယွၤကသူဒံးအီၤ အိၣ်ဒံးဒီးတၢ်တိာ်တၢ်မုၢ်လၢ်သ့ၣ်တဖၣ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤဒီးတုၤတၢ်ဆၢကတီၢ်ဘၣ် လၢအဝဲသ့ၣ်တဖၣ်အတၢ်ရဲၣ်တၢ်ကျဲၤ န့ၣ်ဒီး ကကဲထီၣ်လိၣ်ထီၣ်ဝဲ ကဘၣ်ဘျီးဘၣ်ဒါဝဲ လၢယွၤအတၢ်ဆိၣ်ဂ့ၤ ဒီးကသူၣ်ထီၣ်ဘၣ်စ့ၢ်ကီးဟံၣ်ဃီ ဒ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအသိးကသ့ ဆိၣ်ဂ့ၤက့ၤအတၢ်တိာ်တၢ်မုၢ်လၢ်တမံၤအံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဖိဒိၣ်မုၣ် ဆိၣ်ဖိပိာ်နီၢ်ကစၢ်ဒၣ်ဝဲစ့ၢ်ကီးလီၤ. ပသ့ၣ်ညါလၢအဝဲစ့ၢ်ကီးန့ၣ်ဒီး ဒ်တၢ်အိၣ်ဖှိၣ်ခိၣ်နၢ်တဖၣ် ဒီးကစၢ်သးဘိယွၤအတၢ်ကတဲာ်ကတီၤလၢအဂီၢ်သတးဒီး အဝဲမၤသကိးဘၣ်ဒံးတၢ်ဒီးတီၤဘျီသရၣ်မုၣ်သ့ၣ်တဖၣ် တနံၣ်တလါညါအံၤအသိးန့ၣ်ဒီး ခါဆူညါ လၢတၢ်မၤသကိးတၢ်စ့ၢ်ကီးကဘၣ်လဲၤခီဖျိဒီးမူသကိးလဲၤသကိးအသိး ကစၢ်ယွၤကဆိၣ်ဂ့ၤအီၤဃုာ်ဒီး ဟံၣ်ဖိဃီဖိဒူၣ်ဖိထၢဖိ မိၢ်ဒီးဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့န့ၣ်တက့ၢ်. ဒ်န့ၣ်အသိးပပုၢ်ဒ့မုၣ်သရၣ်မုၣ်ထံဆၢနီၢ်ကစၢ်ဒၣ်ဝဲလီၤ. ကစၢ်ယွၤဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး မၤဘၣ်နတၢ်သးခုကစီၣ်အတၢ်ဖံးတၢ်မၤ ခီဖျိတီၤဘျီသရၣ်မုၣ်န့ၣ်န့ၣ် အိၣ်ဒံးဝဲဒၣ် အနံၣ်20ဘျဲၣ်လံ ဟ့ၣ်လီၤအသးမၤဝဲအဂ့ၤကတၢၢ်လီၤ. ဒီးခဲအံၤစ့ၢ်ကီးန့ၣ် တဘျီဘျီဘၣ်ဆှၢစ့ၢ်ကီးပှၤဘၣ်ဆူးဘၣ်ဆါသ့ၣ်တဖၣ်လၢတၢ်ဆါဟံၣ်ဆါဒၢးစ့ၢ်ကီးန့ၣ်လီၤ. တဘျီဘျီစ့ၢ်ကီးတချုးတဒးကီဘၣ်. အဃိဒီးပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဝဲတၢ်ဖံးတၢ်မၤ တၢ်တိာ်တၢ်မုၢ်လၢ်တမံၤလၢ်လၢ်န့ၣ်ဒီး ကမ့ၢ်ဖိတဂၤလၢ သန့ၤသးလၢကစၢ် မုၢ်လၢ်လၢကစၢ်သးဘိယွၤ ဒီးကစၢ်ကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီး ဖိမုၣ်ဖိခွါ လၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤမ့ၢ်ဂ့ၤ, ဒီးဝၤသးဘိလၢဘၣ်ထွဲဒီးအီၤလၢကီၢ်ဆၢလၢတၢ်ဖံးတၢ်မၤမ့ၢ်ဂ့ၤ, ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး မူသကိးလဲၤသကိးဝဲဒၣ်လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပသ့ၣ်ညါလၢပအိၣ်စ့ၢ်ကီးဒ်ဒီး ပခးတၢ်သရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်လီၤ. ပဖိဒိၣ်မုၣ်သရၣ်မုၣ်ဖီကဘိၣ်မ့ၢ်ဂ့ၤ, ဒ်န့ၣ်အသိးပပုၢ်သရၣ်မုၣ်ဒံဒံမ့ၢ်ဂ့ၤ, ဒီးဒ်န့ၣ်အသိးမၤမူလ့ လၢတၢ်မၤသကိးတၢ်အပူၤ, ပသ့ၣ်ညါစ့ၢ်ကီးလၢခိၣ်နၢ်သ့ၣ်တဖၣ်န့ၣ် မ့ၢ်ပှၤလၢပာ်ဖှိၣ်ထီၣ်သကိးသးဒီး မၤသကိးတၢ် လၢခးတၢ်အတၢ်ဖံးတၢ်မၤ ခးတၢ်အတၢ်ဒိၣ်ထီၣ်ထီထီၣ်အဂီၢ်သတးဒီး ကစၢ်ယွၤကကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအဃုာ်ဒီး ပပုၢ်ဒ့မုၣ်သရၣ်မုၣ်ဘီရှ့လီၤ. ပသ့ၣ်ညါလၢအတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်. ဘၣ်ဆၣ်သနာ်က့ဒီးထီဘိမ့ၢ်ခိၣ်နၢ်တဂၤလၢ အဲၣ်အတၢ်ဖံးတၢ်မၤ အဲၣ်အစုလီၢ်ခီၣ်ခိၣ် အဲၣ်အစုတၢ်ဖံးတၢ်မၤသ့ၣ်တဖၣ် လၢတၢ်ဘၣ်ထွဲဒီးဖိလံၤသ့ၣ်တဖၣ်ဒီးမၤဝဲအဂ့ၤကတၢၢ်အသိးန့ၣ်ဒီး ကစၢ်ယွၤကသူအီၤဆိၣ်ဂ့ၤဆိၣ်ဝါအီၤ ဒ်တၢ်သ့တၢ်လၢ်လၢအိၣ်ဒီးအီၤန့ၣ် ကမၤလၤကပီၤဘၣ်ဒံးကစၢ်သးဘိယွၤ ကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့ ဆိၣ်ဂ့ၤက့ၤအီၤ ဒ်အိၣ်ဆူၣ်အိၣ်ချ့အီၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒံးဒီး ပတၢ်အိၣ်ဖှိၣ်ကမံးတံာ်ခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ် ဃုာ်ဒီးခတၢ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, တီၢ်ဘျီသရၣ်မုၣ်သ့ၣ်တဖၣ်မ့ၢ်ဂ့ၤအဃိဒီး ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢပကမံးတံာ်ကိးဂၤဒဲး လၢတၢ်မၤသကိးတၢ် စးထီၣ်လၢပှၤပၢၤလီၢ်ဆ့ၣ်နီၤ ဒ်န့ၣ်အသိးပှၤလၢအပၢၤကျိၣ်ပၢၤစ့ ဒီးဒ်န့ၣ်အသိးပှၤလၢအစဲးစ့စရီသ့ၣ်တဖၣ်မ့ၢ်ဂ့ၤ, ဒီးကမံးတံာ်သ့ၣ်တဖၣ်လၢတၢ်မၤသကိးတၢ်မ့ၢ်ဂ့ၤ, ပသ့ၣ်ညါလၢပာ်ဖှိၣ်မၤသကိးတၢ် တဘျီဘၣ်တဘျီ လၢတၢ်တၢၣ်ပီၣ်တၢၣ်ဖးဖံးသကိးမၤသကိးန့ၣ်ဒီး အိၣ်ဒီးတၢ်နၢ်ပၢၢ်လိာ်သကိးသးအဃိဒီး ပသ့ၣ်ညါလၢပတီၢ်ဘျီကၠိန့ၣ် မူဒီးလဲၤဒံးတၢ်, ဒီးပခးတၢ်အံၤမူဒီးလဲၤဒံးတၢ်အသိးန့ၣ်ဒီး တၢ်လၢအလိၣ်ကြၢးဒီး ပခးတၢ်မ့ၢ်ဂ့ၤ ပတီၢ်ဘျီကၠိမ့ၢ်ဂ့ၤ တၢ်ခဲလၢာ်ကဘၣ်ဘျီးဘၣ်ဒါဘၣ်လီၤဘၣ်စးဝဲ, ဒီးပတီၢ်ဘျီအံၤ ဒီးပခးတၢ်အံၤန့ၣ် ကမူဒီးကလဲၤဒံးတၢ်ဆူညါအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒံးယွၤအတၢ်ဆိၣ်ဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပၢ်စီဆှံသးဘိယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒံးဒီး ပတီၢ်ဘျီကၠိလၢ ကီၢ်တဘ့ၣ်ဘၣ်တဘ့ၣ်အံၤမ့ၢ်ဂ့ၤ, လၢခိၣ်အံၣ်ၡၢၣ်ခိၣ်နၢ် ပှၤဘၣ်မူဘၣ်ဒါ သရၣ်မုၣ်သရၣ်သ့ၣ်တဖၣ်မ့ၢ်ဂ့ၤ, ပသ့ၣ်ညါစ့ၢ်ကီးလၢပတီၢ်ဘျီကၠိသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢတၢ်အိၣ်ဖှိၣ်တဖုဘၣ်တဖု တၢ်မၢလီၤတတီၤဘၣ်တတီၤအဃိဒီး သးအိၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢ တီၢ်ဘျီသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ် လၢကီၢ်အတီၤမ့ၢ်ဂ့ၤ, လၢတၢ်အိၣ်ဖှိၣ်အတီၤမ့ၢ်ဂ့ၤ, လၢတၢ်မၢလီၤအတီၤမ့ၢ်ဂ့ၤ, ကမၤသကိးတၢ် တၢ်ဘၣ်ထွဲလိာ်သကိးသး ကမ့ၢ်ဒၣ်ဝဲလၢယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်န့ၣ်တက့ၢ်. တၢ်အခီၣ်ထံးမ့ၢ်တၢ်လၢအကါဒိၣ်ဝဲအဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ပတီၢ်ဘျီကၠိစ့ၢ်ကီးန့ၣ်ဒီး မ့ၢ်တၢ်ခီၣ်ထံးလၢဘၣ်တၢ်သူၣ်လီၤန့ၢ်ဖိမုၣ်ဖိခွါသ့ၣ်တဖၣ် တၢ်ကူၣ်ဘၣ်ကူၣ်သ့လၢနီၢ်ခိ တၢ်ကူၣ်ဘၣ်ကူၣ်သ့လၢသူၣ်လၢသးအဃိန့ၣ်ဒီး ဖိမုၣ်ဖိခွါသ့ၣ်တဖၣ်တုၤမၤန့ၢ်ဝဲဒၣ် တၢ်အဂံၢ် တၢ်အချံဖိသ့ၣ်တဖၣ်အံၤန့ၣ်ဒီး တုၤအဒိၣ်ထီၣ်န့ၣ်ဒီး တၢ်ချံဖိသ့ၣ်တဖၣ်န့ၣ်ဒီး ကမ့ၢ်တၢ်ချံလၢအဆးဝဲ ဒီးမဲထီၣ်ဖီထီၣ်သူၣ်ထီၣ်သးထီၣ် ဒီးဘၣ်ဆိၣ်ဂ့ၤဆိၣ်ဝါဒီးကဲထီၣ်စ့ၢ်ကီးဒံးဝဲဒၣ် တၢ်ဘျုးတၢ်ဆိၣ်ဂ့ၤအကျဲးစၢး လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤ ပူၤကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလီၤ. ပနာ်သပှၢ်ကတၢၢ်စ့ၢ်ကီးလၢ ပအိၣ်စ့ၢ်ကီးဒံးဒီးပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢတၢ်မၤသကိးတၢ် ပနီၢ်အဲၣ်ထူနီၢ်ကစၢ်ဒၣ်ဝဲ လၢလူၢ်သီဖီဒ့ တၢ်မၢလီၤ စ့ၢ်ကီးန့ၣ်န့ၣ်ဒီး တၢ်ဖံးတၢ်မၤ မူဒါလၢအလီၤဘၣ်အီၤမ့ၢ်ဂ့ၤ, တၢ်ဖံးတၢ်မၤလၢအဝဲမၤဝဲသ့မ့ၢ်ဂ့ၤ, တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ်န့ၣ်န့ၣ်ဒီး ကမ့ၢ်တၢ်ကူၣ်သ့တၢ်သ့ၣ်ညါခီဖျိကစၢ်သးဘိယွၤအအိၣ်, ဒီးတဘျီဃီတၢ်ဖံးသကိးမၤသကိး ဒ်မ့ၢ်ဝဲဒၣ်ပှၤပၢၤစ့တဂၤအသိးန့ၣ်ဒီး လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ယွၤဧၢ, နသူအီၤ နဆိၣ်ဂ့ၤအီၤ, ဒီးပသ့ၣ်ညါစ့ၢ်ကီးလၢမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိးန့ၣ်ဒီး ကစၢ်ယွၤကလဲၤတၢ်ဒီးအီၤ, ကစၢ်ယွၤကဆိၣ်ဂ့ၤဒံးအီၤသးသမူတၢ်လဲၤခါဆူညါ, ဟ့ၣ်လီၤပာ်စီဆှံအါထီၣ်ဘၣ်ဒံးအသးဒီးမၤလၤကပီၤဘၣ်ဒံးကစၢ်သးဘိယွၤ လၢသးသမူတၢ်လဲၤပူၤဃုာ်ဒီးဖိမုၣ်ဖိခွါလၢဘၣ်ထွဲဒီးအီၤ, ဒီးပှၤမၤသကိးတၢ် ဖိဒိၣ်စၢ်လံၤကိးဂၤဒဲးစ့ၢ်ကီး, တဂၤလၢအတၢ်ဖံးတၢ်မၤဒီးအဝဲစုာ်စုာ်န့ၣ်ဒီး ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, တနီၤန့ၣ်လၢတၢ်ဖီအီၣ်တ့ၢ်အီၣ်သနၢၣ်, ဒီးတနီၤန့ၣ်န့ၣ်လၢတၢ်ဆါတၢ်ပှ့ၤလၢကျးတဖျၢၣ်အပူၤန့ၣ်န့ၣ် အိၣ်စ့ၢ်ကီးဒီးတၢ်ဆါတၢ်ပှ့ၤသ့ၣ်တဖၣ်အသနၢၣ်, အဃိဒီးပဃ့ကညးလၢကစၢ်ကဆိၣ်ဂ့ၤက့ၤ ပှၤမၤသကိးတၢ်ကိးဂၤဒဲးစ့ၢ်ကီး ကနၢ်ပၢၢ်လိာ်သကိးသးဒီးမၤသကိးတၢ် လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ပတဲလၢပအိၣ်စ့ၢ်ကီးဒီးပတၢ်အိၣ်ဖှိၣ်အကျးတဖျၢၣ် အဃိန့ၣ်န့ၣ်ဒီး ပဝဲလၢအမ့ၢ်ကစၢ်ဖိမုၣ်ဖိခွါ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး တဘျီတဘျီစ့ၢ်ကီးန့ၣ် ပတပာ်သူၣ်ပာ်သးလၢပအိၣ်စ့ၢ်ကီးဒီးပတၢ်ဆါတၢ်ပှ့ၤအကျးတဘၣ်. မ့မ့ၢ်တခီန့ၣ် ပလဲၤဟ့ၣ်ဂံၢ်ဘါဒၣ်လၢ ကျးအဂုၤအဂၤသ့ၣ်တဖၣ်လီၤ. အဃိန့ၣ် ပဘၣ်ဆိကမိၣ်ထီၣ်က့ၤ ပအိၣ်စ့ၢ်ကီးဒီးပတၢ်အိၣ်ဖှိၣ်အတၢ်ဆါတၢ်ပှ့ၤအကျးအဃိန့ၣ်န့ၣ်ဒီး ပကဘၣ်ဟ့ၣ်ဂံၢ်ဘါလိာ်သကိးသး မၤသကိးတၢ် လၢတၢ်နၢ်ပၢၢ်လိာ်သကိးသးအဃိဒီး ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒံး ပှၤလၢဘၣ်မူဘၣ်ဒါ လၢတၢ်ဆါတၢ်ပှ့ၤအကျးတဖျၢၣ်အံၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် မၤစၢၤန့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ်ဒ်ပတံၤအကုၢ်ပၢ်နီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီးမဲဆါတခီန့ၣ်ယံာ်တ့ၢ်မးလံ ဒီးအနၢ်ဆါစ့ၢ်ကီးလီၤ. ဘၣ်တူၢ်ဝဲတဘျီဘျီစ့ၢ်ကီးန့ၣ်ဒီး အိၣ်စ့ၢ်ကီးဒီး တၢ်ကီတၢ်ခဲလၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး တၢ်ဆူးတၢ်ဆါတမံၤအံၤယံာ်တ့ၢ်မးလံအဃိဒီး ကစၢ်ယွၤဧၢ, ဝံသးစူၤ ဆိၣ်ဂ့ၤက့ၤအီၤတက့ၢ်, မၤဘျါက့ၤအီၤတက့ၢ်, ဒုးအိၣ်ဆူၣ်အိၣ်ချ့ထီၣ်က့ၤအီၤလၢကမၤနၢၤတၢ်ဖံးတၢ်မၤဒီးကဲထီၣ်ဘၣ်စ့ၢ်ကီးဒံး ပှၤအုၣ်သးအဂ့ၤကတၢၢ်န့ၣ်တက့ၢ်. ဆိၣ်ဂ့ၤက့ၤဘၣ်စ့ၢ်ကီးဒံး ဖိဒိၣ်မုၣ်သရၣ်မုၣ်အဲၣ်ခုၣ်လီၤ. အဝဲစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤ လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် မ့ၢ်ပှၤတဂၤလၢဟ့ၣ်လီၤပာ်စီဆှံအသး ဒ်တၢ်သ့တၢ်လၢ်လၢအိၣ်ဒီးအီၤ စးလၢအဖျိလံာ်စီဆှံကၠိန့ၣ်ဒီး ဟံးထီၣ်ဖှီၣ်ထီၣ်စ့ၢ်ကီးတၢ်အိၣ်ဖှိၣ်တၢ်ဖံးတၢ်မၤ ဒီးတၢ်ဘၣ်ထွဲဒီးဖိလံၤတဖၣ်လၢတၢ်မၤသကိးတၢ်လၢ တၢ်ဖီအီၣ်တ့ၢ်အီၣ်သနၢၣ် အဃိန့ၣ်န့ၣ်ဒီး တၢ်ဖံးတၢ်မၤဒုးအိၣ်ဝဲဒၣ်အါကလုာ်အါမံၤလၢအဝဲဟံးထီၣ်ဖှီၣ်ထီၣ်ဝဲအဃိဒီး ကစၢ်ယွၤကဆိၣ်ဂ့ၤအီၤ သူအီၤ ဃုာ်ဒီးအဝၤသးဘိလၢတၢ်မၤသကိးတၢ်လီၤ. ပသ့ၣ်ညါလၢဖိဒိၣ်ခွါကိၣ်တိၢ်ဖိနီၢ်ကစၢ်ဒၣ်ဝဲ လၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး တနံၤတနံၤတၢ်လၢအလိၣ်န့ၣ်န့ၣ်ဒီး ဘၣ်ဆိကမိၣ်ဆိကမးကူၣ်ထီၣ်ဖးလီၤဒီးဖံးမၤဝဲအသိးန့ၣ် ကစၢ်ယွၤကဆိၣ်ဂ့ၤအီၤ သူအီၤလၢအလၤကပီၤအဂီၢ် ဒီးကဲထီၣ်စ့ၢ်ကီးဒီးပှၤအုၣ်သးအဂ့ၤကတၢၢ် ကသ့န့ၣ်ဆိၣ်ဂ့ၤက့ၤအီၤတက့ၢ်. ဖိမုၣ်ဖိလၢကစၢ်ယွၤဆိၣ်ဒီးဟံးန့ၢ်သါအီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးဒံး ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် ဟီၣ်ခိၣ်အတၢ် ဆီၣ်သနံးသ့ၣ်တဖၣ်လီၤ. တၢ်ဒုးတၢ်ယၤမ့ၢ်ဂ့ၤ, ဒ်န့ၣ်အသိးန့ဆၢၣ်တၢ်မၤဟးဂူာ်ဟးဂီၤ ခီဖျိထံဒိၣ်နိယွၤ ဒီးဟီၣ်ခိၣ်ဟူး, ဒီးဒ်န့ၣ်အသိးကလံၤမုၢ်လီၤ တၢ်သ့ၣ်တဖၣ်အံၤစ့ၢ်ကီးန့ၣ် မၤအသးလၢပထံလီၢ်ကီၢ်ပူၤတကးဘၣ်လၢထံဂုၤကီၢ်ဂၤဒၣ်လဲာ်န့ၣ်ဒီး တၢ်မၤအသးတမံၤဘၣ်တမံၤန့ၣ်န့ၣ်ဒီး အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပနာ်သပှၢ်ကတၢၢ်စ့ၢ်ကီးလၢ ပဝဲလၢအမ့ၢ်ထံဖိကီၢ်ဖိသ့ၣ်တဖၣ် ဒီးပတၢ်လဲၤခီဖျိသ့ၣ်တဖၣ် မ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်သနာ်က့ဒီး ပနာ်လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ပလဲၤခီဖျိအသ့ ပလဲၤခီဖျိအန့ၢ် ခီဖျိလၢယွၤအတၢ်ဆိၣ်ဂ့ၤပှၤအဃိန့ၣ်ဒီး ပှၤအိၣ်ဝဲဒံး ပှၤအိၣ်ဝဲတနီၤနီၤဒံး လၢတမ့ၢ်ပှၤလၢအအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒံး အမ့ၢ်တၢ်အုၣ်က့ၤခီၣ်က့ၤကစၢ်လၢအဂီၢ်ဘၣ်န့ၣ်ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, အဝဲသ့ၣ်တဖၣ်စ့ၢ်ကီးန့ၣ်ဒီး ဒိးန့ၢ်ဘၣ်စ့ၢ်ကီးတၢ်ဘျုးတၢ်ဆိၣ်ဂ့ၤလီၤ. မ့ၢ်ကစၢ်ယွၤအဖိ, မ့ၢ်ကစၢ်ယွၤအစုတၢ်ဘၣ်တ့ လၢကစၢ်ယွၤအဲၣ်အီၤ, ကစၢ်ယွၤတကွၢ်ကပာ်အီၤဘၣ်. အဃိန့ၣ်ဒီး တၢ်ဘျုးတၢ်ဆိၣ်လၢယွၤမၤဘၣ်အီၤန့ၣ်ဒီး မုၢ်တနံၤကသ့ၣ်ညါဆၢက့ၤဝဲယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ဒီး အိၣ်မူက့ၤဒ်တၢ်ဘၣ်ကစၢ်သးဘိယွၤအသးကသ့န့ၣ် ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးန့ၣ်ဒီး ပသ့ၣ်နီၣ်လီၤဆီဒၣ်တၢ်ဒ် ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်လီၤဘှံးလီၤတီၤသ့ၣ်တဖၣ်စ့ၢ်ကီးန့ၣ်လီၤ. ပပုၢ်ဒ့ခွါအဲၣ်တီလိာ်ပၢ်အနီၢ်ကစၢ်ဒၣ်ဝဲ အိၣ်စ့ၢ်ကီးဒီးအခီၣ်တကံ ဒီးဒ်န့ၣ်အသိး ဘၣ်ဟးထီၣ်ဟးလီၤစ့ၢ်ကီးန့ၣ် န့ၣ်ကဲထီၣ်စ့ၢ်ကီးတၢ်ကီတၢ်ခဲလၢအဂီၢ်လီၤ. တဘျီဘျီစ့ၢ်ကီးန့ၣ် လဲၤလၢတၢ်ဖံးတၢ်မၤလီၤတကဲဘၣ် တဃီၤဘၣ်, ဘၣ်အိၣ်လၢဟံၣ်ဒီးဘၣ်အံးထွဲကွၢ်ထွဲကဟုကယာ်စ့ၢ်ကီးဖိလံၤသ့ၣ်တဖၣ်အဃိဒီး ကစၢ်ယွၤဧၢ, ဒ်မ့ၢ်ခိၣ်နၢ်တဂၤအသိး လၢတၢ်မၤသကိးတၢ်ဒီး တံၤသကိးခိၣ်နၢ်ပှၤဘၣ်မူဘၣ်ဒါ ကမ့ၢ်တၢ်ဘၣ်ထွဲလၢစရီတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး တၢ်ဆူးတၢ်ဆါလၢမၤတံာ်တာ်အခီဖျိသွံၣ်ထီၣ်တၢ်ဆါမ့ၢ်ဂ့ၤ, အခီၣ်တကံသ့ၣ်တဖၣ်မ့ၢ်ဂ့ၤ, လၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကဘျါက့ၤဝဲ, ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးလဲၤလၢတၢ်ဖံးတၢ်မၤလီၤကတုၤ ကကဲဝဲဒ်သိးအတၢ်ဖံးတၢ်မၤစ့ၢ်ကီးန့ၣ်ဒီး တၢ်လီၤပျဲၢ်လီၤဟိသုတအိၣ်တဂ့ၤ, ဒီးခိၣ်နၢ်သ့ၣ်တဖၣ်သုတပာ်ပတုာ်က့ၤအီၤလၢတၢ်ဖံးတၢ်မၤအပူၤတဂ့ၤအီၤန့ၣ်ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ပပုၢ်ဒ့ခွါသရၣ် အဲၣ်တီလိာ်ပၢ်အဂီၢ်စ့ၢ်ကီးန့ၣ်တက့ၢ်. အဲၣ်တီလိာ်မိၢ်ဒီးဖိမုၣ်ခွါသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, တနံၤတနံၤဘၣ်လဲၤဖံးလဲၤမၤတၢ် ဘၣ်လဲၤတၢ်က့ၤတၢ်လၢသိလ့ၣ်, ကစၢ်ယွၤကဆှၢအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢနီၢ်ခိဒီးလၢသူၣ်လၢသးစ့ၢ်ကီးန့ၣ်တက့ၢ်. သ့ၣ်နီၣ်လီၤဆီဒၣ်တၢ်ဒ်ဖိမုၣ်ကလုာ်မုၣ်လီၤ. အဝဲစ့ၢ်ကီးဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်လ့ဘဲနၢ်တၢ်ဆူးတၢ်ဆါ, နလၢတၢ်ဆူးတၢ်ဆါလၢမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဒီးဟ့ၣ်ဂံၢ်ဘါဘၣ်စ့ၢ်ကီးအီၤ, ဒီးမၤဘျါက့ၤအီၤဒီးဒုးအိၣ်ဆူၣ်အိၣ်ချ့ထီၣ်က့ၤအီၤလၢအဆိအချ့, ဒ်သိးကမ့ၢ်ဖိတဂၤလၢသ့စံးဘျုးစံးထီၣ်ပတြၢၤကစၢ်, မူမၤလၤကပီၤဘၣ်ဒံးကစၢ်သးဘိယွၤလၢသးသမူတၢ်လဲၤပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ကဲထူမ့ၢ်ဂ့ၤ, မၤထူဘီမ့ၢ်ဂ့ၤ, အဝဲသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးသူၣ်တၢ်ဆါ လၢအမၤတံာ်တာ်အီၤစ့ၢ်ကီးန့ၣ်လီၤ. ကစၢ်ယွၤကတဲာ်ကတီၤက့ၤ ကသံၣ်ကသီလၢဆိးကါတဖၣ်ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပသရၣ်ဖိကၠ့နီၢ်ကစၢ်ဒၣ်ဝဲလီၤ. အဝဲအိၣ်လၢနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဘၣ်ဆၣ်တဘၣ်လီၢ်ဘၣ်စးဂ့ၤဒံးဘၣ် လၢယွၤအဘျုးအဖှိၣ်အဃိဒီး သွံၣ်ထံဖံးညၣ်ကလံၤသီၣ်ဂီၤထူၣ်ဖျဲးဃံကွဲခဲလၢာ် ကဘၣ်လီၢ်ဘၣ်စးက့ၤဝဲ ဒီးကအိၣ်ဆူၣ်ချ့ထီၣ်က့ၤဝဲ ဒီးကမ့ၢ်ပှၤလၢမူဒီးမၤလၤကပီၤဘၣ်ဒံးကစၢ်သးဘိယွၤ လၢသးသမူတၢ်လဲၤခါဆူညါအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ်ဒ် ပဝဲၢ်သရၣ်ဒိၣ်ဆၣ်မူနီၢ်ကစၢ်ဒၣ်ဝဲလီၤ. နီၢ်ခိတၢ်ဆူးတၢ်ဆါ ဒ်န့ၣ်အိၣ်ဝဲဒၣ်လၢအနီၢ်ခိဒီဂၤညါအလိၤလီၤ. ဘၣ်ဆၣ်သနာ်က့ဒီးကစၢ်ယွၤပာ်မူအီၤလၢအလၤကပီၤအဂီၢ်လီၤ. ပမ့ၢ်ဘၣ်ကွၢ်န့ၣ်န့ၣ်ဒီး ဘၣ်ထီၣ်တၢ်ဆါဟံၣ်တဘျီဘၣ်တဘျီစ့ၢ်ကီးန့ၣ်န့ၣ်ဒီး ပသ့ၣ်ညါလၢကစၢ်သးဘိယွၤအဘျုးအဖှိၣ်တၢ်ဆိၣ်ဂ့ၤ ကစၢ်ယွၤအသးတတူၢ်ဘၣ်သတးဒီးအဝဲ မ့ၢ်ဘၣ်ထီၣ်တၢ်ဆါဟံၣ်တဘျီဘၣ်တဘျီဘၣ်ဆၣ်သနာ်က့ဒီး ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး အိၣ်ဆူၣ်အိၣ်ချ့ဒီးလဲၤဘၣ်က့ၤဘၣ် တၢ်လၢတၢ်သးခုကစီၣ်တၢ်ဖံးတၢ်မၤဃုာ်ဒီး ပနီၢ်အနီၢ်ကစၢ်ဒၣ်ဝဲအဃိဒီးစံးဘျုးကစၢ်လီၤ. ဆိၣ်ဂ့ၤဒံးအီၤတက့ၢ်, ဟ့ၣ်ဘၣ်စ့ၢ်ကီးဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢသးအဂံၢ်ဘါကဆှၢထီၣ်က့ၤ တၢ်ဂံၢ်တၢ်ဘါဆူနီၢ်ခိ လၢကမူဒီးမၤဘၣ်ဒံးယွၤအတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒံးကစၢ်အတၢ်ဆိၣ်ဂ့ၤန့ၣ်လီၤ. ဒ်န့ၣ်အသိးပသ့ၣ်နီၣ်လီၤဆီဒၣ်တၢ် ဖိဒိၣ်မုၣ်ဒၣ်ယနၤနီၢ်ကစၢ်ဒၣ်ဝဲစ့ၢ်ကီး နီၢ်ခိတၢ်ဆူးတၢ်ဆါလၢတူၢ်ဘၣ်လဲၤခီဖျိဘၣ်ဝဲစ့ၢ်ကီးန့ၣ်ဒီး ကစၢ်ယွၤကဒုးဆူၣ်ထီၣ်က့ၤနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ လၢတၢ်လဲၤခီဖျိအပူၤ ဒီးကဒိးန့ၢ်ဝဲဒၣ် တၢ်ဂံၢ်တၢ်ဘါအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, သ့ၣ်နီၣ်လီၤဆီဒၣ်တၢ်ဒ် ဖိခွါၡံမိၣ်နီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီး နၤဒ်အသဘိၣ်လၢမၤတံာ်တာ်အီၤစ့ၢ်ကီးန့ၣ်လီၤ. တၢ်သးထီၣ်သးလီၤသ့ၣ်တဖၣ်အကျဲအကျိၤအကွာ်အဃိဒီး ဃ့ကညးလၢကစၢ်ယွၤကတဲာ်ကတီၤက့ၤ တၢ်ဂံၢ်တၢ်ဘါသ့ၣ်တဖၣ်အံၤ ကမ့ၢ်တၢ်ခီဖျိကစၢ်သးဘိယွၤအအိၣ် တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဘၣ်ဘျီးဘၣ်ဒါဝဲအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပဖိဒိၣ်မုၣ်အ့လၢၢ်ဖီနီၢ်ကစၢ်ဒၣ်ဝဲ နီၢ်ခိတၢ်ဆူးတၢ်ဆါလၢတူၢ်ဘၣ်လဲၤခီဖျိဘၣ်ဝဲ ခီဖျိတၢ်သးကဒံကဒါသ့ၣ်တဖၣ်အံၤစ့ၢ်ကီးန့ၣ်ဒီး အနံၣ်အလါယံာ်တ့ၢ်မးလံ. ယွၤပကစၢ်ဧၢ, ပမၤတသ့ဘၣ်ဘၣ်ဆၣ်သနာ်က့ဒီး လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး အဝဲကဒိးန့ၢ်ဂ့ၤဝဲသးအဂံၢ်ဘါ ဒီးကသ့ဒိးပၢဒိးဆှၢသးလၢကစၢ် မူဒီးမၤဘၣ်ဒ် မူဒီးလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါ လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်ကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးသ့ၣ်နီၣ်လီၤဆီဒၣ်တၢ် ဖိခွါထံခုၣ်နီၢ်ကစၢ်ဒၣ်ဝဲ ဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်စူၢ်တၢ်ပျၢ် ခီဖျိလၢ ဘၣ်ဒိဘၣ်ထံးအဃိန့ၣ်ဒီး ဘၣ်လဲၤဒုးနဲၣ်အသး ဘၣ်လဲၤထီၣ်တၢ်ဆါဟံၣ်လၢန့ၣ်ပၠံၤထီၣ်ဒၣ်လဲာ် ဒီးဘၣ်သ့ဝဲဒၣ်အကလံၤသ့ၣ်တဖၣ်လီၤ. ယွၤပကစၢ်ကတဲာ်ကတီၤက့ၤ တၢ်ဂံၢ်တၢ်ဘါလၢအလိၣ်အကြၢးဒီးတၢ်စူၢ်တၢ်ပျၢ်ခဲလၢာ် ခီဖျိလၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကဟးထီၣ်ကွံာ်ဝဲ ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. စံးဘျုးကစၢ်ယွၤလၢဆိၣ်ဂ့ၤက့ၤဝဲဒၣ် ဖိခွါအထုဖိလီၤ. တၢ်ထုကဖၣ်အမူလီၤ. ပသ့ၣ်ညါလၢဘၣ်အီကသံၣ်ဖီၣ်ဒီးအီကသံၣ်ဖီၣ်န့ၣ် အခီၣ်စပှဲၤနီၣ်လံ. ဒီးဒ်န့ၣ်အသိးန့ၣ် ခဲအံၤစ့ၢ်ကီးန့ၣ် အဝဲအိၣ်ဒီးတၢ်လိၣ်သးတၢ်လိၣ်ကီၢ်ကုၢ်သ့ၣ်တဖၣ် အဃိန့ၣ် ဖိတဂၤအံၤန့ၣ်န့ၣ်ဒီး ပသ့ၣ်ညါလၢဘၣ်တူၢ်ဘၣ်လဲၤခီဖျိတၢ်ဆူးတၢ်ဆါ တမံၤဝံၤတမံၤ တမံၤဝံၤတမံၤအဃိဒီး ဃ့ကညးလၢကစၢ်သးဘိယွၤဧၢ, လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်န့ၣ်ဒီး ကအိၣ်ဆူၣ်အိၣ်ချ့ဒီးကဒိၣ်ထီၣ်ဝဲဒၣ် ကပှဲၤဒီးတၢ်နုာ်လီၤနၢ်လိၤ တၢ်ဂံၢ်တၢ်ဘါ ဒီးကဲထီၣ်ဘၣ်စ့ၢ်ကီးဒ် ပှၤခိၣ်ပှၤနၢ် ပှၤလုၢ်ဒိၣ်ပှ့ၤဒိၣ် ပှၤကူၣ်ဘၣ်ကူၣ်သ့ မံၤဟူသၣ်ဖျါ မၤလၤကပီၤဘၣ်ဒ်ကစၢ်သးဘိယွၤကသ့န့ၣ် ဆိၣ်ဂ့ၤက့ၤ ပဖိခွါတၢ်ထုကဖၣ်အမူစ့ၢ်ကီးန့ၣ်တက့ၢ်. ပသ့ၣ်ညါဆၢက့ၤလၢကစၢ်သးဘိယွၤ ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလီၤ. ပသ့ၣ်ညါလၢပညါ ပပုၢ်ဒ့မုၣ်အ့ခၣ်အ့ၣ်မိလီၤ. အဝဲစ့ၢ်ကီးဘၣ်တူၢ်ဘၣ်လဲၤခီဖျိဝဲနီၢ်ခိတၢ်ဆူးတၢ်ဆါခီဖျိလၢအခိၣ်သးမ့ၢ်ဂ့ၤ, ဒ်န့ၣ်အသိး ခီဖျိလၢဆဲးဘၣ်ကသံၣ်ဖီၣ် ဒီးအခံ အဝ့မ့ၢ်ဂ့ၤ ဘၣ်လဲၤမၤဝဲဒၣ် dressing စ့ၢ်ကီး မုၢ်နံၤဒဲးလီၤ. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤ ပူၤလီၢ်ပူၤကျဲသ့ၣ်တဖၣ်လၢ ဘၣ်တၢ်မၤကဆှီထီၣ်က့ၤအီၤအံၤန့ၣ် ခီဖျိလၢယွၤအဘျုးအဖှိၣ်အဃိဒီး သုတဟဲစိာ်ဒီးတၢ်ဆူးတၢ်ဆါအသီ တုၤဒၣ်လဲာ်လၢဘၣ်အိၣ်လၢလီၢ်မံခိၣ်တဂ့ၤ, လၢယွၤအဘျုးအဖှိၣ်အဃိဒီးပထံၣ်ဘၣ်လၢ အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးလဲၤခီဖျိတ့ၢ်လံဝဲဒၣ်ပှဲၤမးဒီးယွၤအတၢ်ဆိၣ်ဂ့ၤအဃိန့ၣ်ဒီး ပူၤလီၢ်ပူၤကျဲခဲလၢာ်ကဘၣ်လီၤဘၣ်စးဝဲ, ဒီးကဒိးန့ၢ်က့ၤဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်ဒ့ခွါ ပတံၤကမုၢ်ပၢ်လီၤ. ပသ့ၣ်ညါဆၢက့ၤလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီးကလံၤဘၣ်အီၤ, ဒီးဘၣ်ထီၣ်တၢ်ဆါဟံၣ်ဒၣ်လဲာ်ဃိးသီ, ဒီးခဲအံၤစံးလီၤဘၣ်က့ၤတၢ်ဆါဟံၣ်ပှဲၤ ဒီးတၢ်သူၣ်ခုသးခုတၢ်ဂံၢ်တၢ်ဘါအသိးန့ၣ်ဒီး ထူၣ်ဖျဲးဃံကွဲလၢတဘၣ်လီၢ်ဘၣ်စးဒ်သ့ၣ်တဖၣ် ခီဖျိလၢယွၤအတၢ်ဆိၣ်ဂ့ၤအဃိဒီး ဟးဝဲကနံၣ် ဟးဝဲကက့ၤသ့ ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဒီး ကက့ၤထီၣ်ဘၣ်ဆူအဆီၣ်ကရၢၢ်ပူၤ အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ဖိမုၣ်ဖိခွါလၢကဆှၢဆိၣ်ဒီးဟံးန့ၢ်သါအီၤ လၢကီၢ်ချၢတဒူၣ် ဒီးဒ်န့ၣ်အသိးလၢကီၢ်ဆၢတဂၤ စးကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ အဝဲသ့ၣ်တဖၣ်ဒ်မ့ၢ်ပှၤလၢဟ့ၣ်လီၤတ့ၢ်လံအသး ဒ်မ့ၢ်ပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ်သ့ၣ်တဖၣ်အသိး ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ဒီးဟ့ၣ်ဘၣ်စ့ၢ်ကီးအီၤ နီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဖိဒိၣ်မုၣ်လၢအံးထွဲကွၢ်ထွဲကဟုကယာ်က့ၤအီၤတဂၤစ့ၢ်ကီး ကစၢ်ကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီး ပပဒ့မုၣ်သရၣ်မုၣ်ဒါနီၢ်ကစၢ်ဒၣ်ဝဲ လၢတၢ်အံးထွဲကွၢ်ထွဲကဟုကယာ်က့ၤမံၤပှၢ်အပူၤစ့ၢ်ကီးန့ၣ်ဒီး ကအိၣ်စ့ၢ်ကီးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပပဒ့ခွါစၢ်ဒိၣ်ထူနီၢ်ကစၢ်ဒၣ်ဝဲ ဘၣ်အီၣ်တၢ်လၢ pipe ဒီးပသ့ၣ်ညါစ့ၢ်ကီးလၢကစၢ်ဧၢ တၢ်ဂံၢ်တၢ်ဘါဒ်န့ၣ်န့ၣ်လိၣ်ဒံးဝဲဒၣ်အဃိဒီး ပဃ့ကညးလၢကစၢ်သးဘိယွၤ ကမၤပှဲၤက့ၤတၢ်ဂံၢ်တၢ်ဘါလၢအလိၣ်ကဒီးအီၤ ဒုးအိၣ်ဆူၣ်ချ့ထီၣ်က့ၤအီၤဃုာ်ဒီး အမၤသးဘိလၢအံးထွဲကွၢ်ထွဲကဟုကယာ်က့ၤအီၤမ့ၢ်ဂ့ၤ, မိၢ်မ့ၢ်ဂ့ၤ, ဒီပုၢ်ဒီဝဲၢ်မ့ၢ်ဂ့ၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ်မၤရံပၢ်နီၢ်ကစၢ်ဒၣ်ဝဲ မ့ၢ်ဂ့ၤ, ဒ်န့ၣ်အသိး ပပဒ့မုၣ်ဘျူးထ့ၣ်အဝၤသးဘိမ့ၢ်ဂ့ၤ, ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ် ဘၣ်တူၢ်ဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါသ့ၣ်တဖၣ် ကီဝဲခဲဝဲကစီဒီလီၤ. ဘၣ်ဆၣ်သနာ်က့ဒီး လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး အဝဲသ့ၣ်တဖၣ်ကဒိးန့ၢ်ဘၣ်စ့ၢ်ကီးဝဲဒၣ်သးအဂံၢ်ဘါလၢလၢပှဲၤပှဲၤ, ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤ, ဒီးယွၤအတၢ်ပာ်မူအီၤကသ့န့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ကိၢ်တၢ်ဂီၤ, တၢ်လီၤမုၢ်လီၤမၢ်, တၢ်မိၣ်တၢ်မးသ့ၣ်တဖၣ်အိၣ်ဒံးဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိယွၤကမၤမုာ်ထီၣ်က့ၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အသး, ကစၢ်သးဘိယွၤကဟ့ၣ်ဂံၢ်ဘါဘၣ်စ့ၢ်ကီးအီၤ, ဘၣ်လဲၤခီဖျိကွၢ်ဆၢၣ်မဲာ်တၢ်မိၣ်တၢ်မးတၢ်လီၤမုၢ်လီၤမၢ်ဟံၣ်ဒူၣ်ဃီထၢသ့ၣ်တဖၣ်စ့ၢ်ကီး, ခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ကဒိးန့ၢ်က့ၤဝဲဒၣ် တၢ်ဂံၢ်တၢ်ဘါ, ကဒိးန့ၢ်ဘၣ်စ့ၢ်ကီးဝဲဒၣ်တၢ်သူၣ်မံသးမုာ်ကသ့အီၤန့ၣ်ဒီး ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်ဆိၣ်ဂ့ၤ လၢနကမၤပှဲၤက့ၤ တၢ်ဂံၢ်တၢ်ဘါလၢအလိၣ်ကဒီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်မိၣ်တၢ်မးသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒံးဒီး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. လၢမုၢ်တံၢ်ပှၢ်တီၤအဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ပသ့ၣ်ညါလၢ ပတံထူအပၢ်ပၢ်မ့ၢ်ဂ့ၤ, ဒီးဒ်န့ၣ်အသိး ပညါအ့ဆိၣ်မ့ၢ်ဂ့ၤ, ဒီးပတံအ့ကလၤပၢ်မ့ၢ်ဂ့ၤ, ဒီးဒ်န့ၣ်အသိး ပညါဟုမုၢ်မိၢ်မ့ၢ်ဂ့ၤ, ဒီးပညါအဲၣ်ထံကီၢ်မိၢ်မ့ၢ်ဂ့ၤ, မၤမုၢ်မၤမဲရံၤသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်လၢမုၢ်တံၢ်ပှၢ်တီၤအဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်ဘၣ်ဆၣ် မ့ၢ်ခိၣ်နၢ်သ့ၣ်တဖၣ်လၢအိၣ်လၢယွၤအဂၢၢ်အပူၤထီဘိ, ဒီးမ့ၢ်ပှၤသ့ၣ်တဖၣ်လၢပာ်ဖှိၣ်ထီၣ်သကိးသး အိၣ်ဒီးတၢ်ထုကဖၣ်ထးသွဲသ့ၣ်တဖၣ် ထီဘိဘိၣ်ဘံက့ၤဝဲဒၣ်ဖိလံၤသ့ၣ်တဖၣ်အဃိဒီး ကစၢ်ယွၤကဆိၣ်ဂ့ၤဒ်တၢ်ထုကဖၣ်အံၤန့ၣ် ကမူဒီးကလဲၤဒံးတၢ်, ဒီးကလဲၤခီဖျိဘၣ်ဒ်မုၢ်နံၤမုၢ်သီဆူညါ ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့အလၢပှဲၤကသ့န့ၣ် မၤစၢၤဆိၣ်ဂ့ၤက့ၤန့ၣ်တက့ၢ်. ဒ်န့ၣ်အသိးပသ့ၣ်ညါစ့ၢ်ကီးလၢ ဖဲပဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ်ဒီး ပသ့ၣ်နီၣ်လီၤဆီဒၣ်တၢ်ဒ် မိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢအအိၣ်ဝဲဒၣ်လၢ Facebook Live အပူၤမ့ၢ်ဂ့ၤ, လၢ YouTube အပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢ Telegram အပူၤသ့ၣ်တဖၣ်မ့ၢ်ဂ့ၤလီၤ. မိၢ်ပၢ်သ့ၣ်တဖၣ်န့ၣ် မ့ၢ်ပှၤလၢအလီၤယူးယီၣ်ပာ်ကဲ, မ့ၢ်ပှၤသ့ၣ်တဖၣ်လၢပကြၢးကွၢ်လိအီၤလီၤ. ထီဘိန့ၣ်ပထံၣ်ဘၣ်အီၤလၢ အိၣ်လၢယွၤအဂၢၢ်အပူၤ, ဒီးအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, လၢတၢ်ရ့ဒီးယွၤ ဒီးတၢ်ပာ်ဒိၣ်ယွၤ, အဃိန့ၣ်ဒီး ဆၢဂ့ၤဆၢဝါဘါထုကဖၣ်က့ၤ မိၢ်ပၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးယွၤကိးဂၤဒဲး ကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢယွၤ, ကလဲၤခီဖျိကဒီးမုၢ်နံၤမုၢ်သီဆူညါလၢမုၢ်တံၢ်ပှၢ်တီၤအဆၢကတီၢ်ဒၣ်လဲာ် ကစၢ်ကမၤပှဲၤက့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၣ်ကြၢးဒီးအီၤစ့ၢ်ကီးန့ၣ်တက့ၢ်. လီၤလီၤဆီဆီဒၣ်တၢ် ပသ့ၣ်နီၣ်လီၤဆီဒၣ်တၢ် သရၣ်ဆိနီၢ်ကစၢ်ဒၣ်ဝဲ လၢတၢ်လဲၤဝဲဒၣ်ဆူထံဂၤကီၢ်ဂၤစ့ၢ်ကီး ကစၢ်ယွၤကဆှၢအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဘၣ်ဟးလၢ state တဘ့ၣ်ဘၣ်တဘ့ၣ် ဒီးဟ့ၣ်ဂံၢ်ဘါစ့ၢ်ကီးဖိလံၤတဖၣ်ခီဖျိလၢ တၢ်အုၣ်သးမ့ၢ်ဂ့ၤ တၢ်လဲၤခီဖျိ ဒီးဒ်န့ၣ်အသိးထူကလုၢ်ယွၤကထါမ့ၢ်ဂ့ၤ ကစၢ်ယွၤအစိကမီၤကလဲၤတၢ်ဒီးအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ ဒီးဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. ဒ်လဲၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် တၢ်ထံၣ်လိာ်အိၣ်ဖှိၣ်သကိးသး ဝံၤဝဲဒၣ်ဂ့ၤဂ့ၤဘၣ်ဘၣ်အသိးန့ၣ်ဒီး လၢတၢ်ဟးအိၣ်သကိးဖိလံၤလၢ တၢ်လီၢ်တတီၤဘၣ်တတီၤစ့ၢ်ကီး ကစၢ်ကဆှၢအီၤ တုၤတၢ်ဆၢကတီၢ်ဘၣ်ဒၣ်လဲာ် ပသရၣ်ဒိၣ်နီၢ်ကစၢ်ဒၣ်ဝဲကဟဲက့ၤတုၤဘၣ်ဒၣ်ဂ့ၤဂ့ၤဘၣ်ဘၣ် ဃုာ်ဒီးပပၢ်သရၣ်ဒိၣ်န့ၣ် ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်လဲၤသကိးတၢ် ပပၢ်သရၣ်ဒိၣ် အနီၢ်ကစၢ်ဒၣ်ဝဲစ့ၢ်ကီးန့ၣ်န့ၣ်ဒီး လၢတၢ်လဲၤသကိးတၢ်န့ၣ်ဒီး ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်န့ၣ်န့ၣ်ဒီး မ့ၢ်ခိၣ်နၢ်သ့ၣ်တဖၣ် လၢလဲၤသကိးတ့ၢ်လံတၢ် ဒီးမၤသကိးတ့ၢ်လံတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး ပသ့ၣ်ညါလၢပအိၣ်စ့ၢ်ကီးဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်လီၤ. ပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီးလၢ ဟံၣ်လၢဃီစ့ၢ်ကီးန့ၣ်န့ၣ်ဒီး အိၣ်တ့ၢ်ဝဲန့ၣ်ဒီး မ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤ ဒီးမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလီၤ. အဃိဒီးကစၢ်ကွၢ်က့ၤဆိၣ်ဂ့ၤဆိၣ်ဝါက့ၤ ဃုာ်ဒီးဖိလံၤလၢဘၣ်ထွဲဒီးကိးဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိဒီးလၢသူၣ်လၢသးကသ့ဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပၢ်ယွၤဧၢ, ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်ဖှိၣ်တဖုအံၤအဂီၢ်သတးဒီး ပသ့ၣ်ညါလၢပအိၣ်စ့ၢ်ကီးဒ်ဒီး ပသရၣ်ဒိၣ်အမၢသးဘိမ့ၢ်ဂ့ၤ, မံၤပှၢ်ခံနဲလၢဘၣ်ထွဲဒီးအီၤဒီးမိၢ် လၢမှံတံၢ်ပှၢ်တီၢ်မ့ၢ်ဂ့ၤ, ကစၢ်ဧၢ, နဆိၣ်ဂ့ၤတ့ၢ်လံအဝဲသ့ၣ်တဖၣ် လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ပှဲၤမးဒီးယွၤအတၢ်ဆိၣ်ဂ့ၤသတးဒီး ကလဲၤခီဖျိဝဲဒ်ဆူညါ လၢတၢ်မၤသကိးတၢ်လၢခရံာ်ဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ် တၢ်ဘၣ်ထွဲမုာ်သကိးသးဒီးပှၤကိးဂၤဒဲး ကမ့ၢ်တၢ်ဘၣ်ထွဲလၢဆှၢအီၤတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသးကသ့န့ၣ် မၤစၢၤန့ၣ်တက့ၢ်. ပအိၣ်စ့ၢ်ကီးဒ်ဒီးပၢ်သ့ၣ်တဖၣ်လီၤ. ပသ့ၣ်ညါလၢကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ် ဒီးဒိးန့ၢ်ဘၣ်တၢ်ခွဲးတၢ်ယာ်ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲသုးကျဲၤန့ၢ်အဝဲသ့ၣ်တဖၣ်တနွံတဘျီ လၢကမၤလိဘၣ်ထူကလုၢ်ယွၤကထါအသိး ပသ့ၣ်ညါလၢပၢ်သ့ၣ်တဖၣ်စ့ၢ်ကီးန့ၣ် ဂဲၤလိာ်ဝဲသပှၢ်ပှၢ်အဃိန့ၣ်ဒီး ဒိးန့ၢ်ဘၣ်စ့ၢ်ကီးဝဲဒၣ် သးအတၢ်ဂံၢ်တၢ်ဘါခီဖျိယွၤအကလုၢ်ကထါသ့ၣ်တဖၣ်အသိးန့ၣ်ဒီး ကမ့ၢ်ပၢ်သ့ၣ်တဖၣ်လၢဆှၢစ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိတဖၣ် လၢထူဂ့ၢ်ယွၤကျိၤ ဒီးသိၣ်လိသီလိစ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိတဖၣ် ဒီးကမ့ၢ်ပၢ်သ့ၣ်တဖၣ်လၢဒိၣ်တုာ်ခိၣ်ပှဲၤ လၢနီၢ်ခိနီၢ်သး အိၣ်လၢယွၤအဂၢၤပူၤ မုၢ်လၢ်လၢကစၢ်ဒီးပာ်ဂံၢ်ပာ်ဘါလၢကစၢ်ဒီး ဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးမိၢ်သ့ၣ်တဖၣ်စ့ၢ်ကီးလၢတၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်ဒီး ပသ့ၣ်ညါလၢတၢ်မၤသကိးတၢ်န့ၣ်ဒီး စးထီၣ်လၢပခိၣ်ပနၢ်အဒိၣ်ကတၢၢ်တဂၤ တုၤလၢအဆံးကတၢၢ်တဂၤ ဒီးပဝဲလၢအမ့ၢ်ကရၢဖိသ့ၣ်တဖၣ်လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ် ကရူၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ကရူၢ်ဖိမ့ၢ်ဂ့ၤ ပကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး တၢ်လဲၤလၢညါသးတဂၤဘၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံယွၤဧၢ, လၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ် လၢဟီၣ်ခိၣ်ဒီဘ့ၣ်ညါမ့ၢ်ဂ့ၤ, တၢ်လၢအလိၣ်အကြၢးဒီးပှၤန့ၣ်ဒီး ကစၢ်ထံၣ်ဒီးသ့ၣ်ညါန့ၣ်လီၤ. ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ် တနံၤဘၣ်တနံၤ တသီဘၣ်တသီ ပလဲၤခီဖျိအီၤသ့ ပလဲၤခီဖျိအီၤန့ၣ် လၢယွၤအဂံၢ်ဘါသတးဒီး ပကလဲၤခီဖျိကဒီးဆူညါလၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်အဃိန့ၣ်ဒီး အိၣ်လၢကီၢ်ချၢမ့ၢ်ဂ့ၤ, အိၣ်လၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ယွၤအပှၤဂီၢ်မုၢ် ယွၤအပှၤစီဆှံလၢ ပာ်ဖှိၣ်ထီၣ်သကိးသးဒီးဘူၣ်သကိးဘါသကိးယွၤကိးဂၤဒဲးစ့ၢ်ကီးန့ၣ်ဒီး ကဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်တၢ်သူၣ်ခုသးခုကသ့န့ၣ် မၤစၢၤန့ၣ်တက့ၢ်. တနံၤအံၤအတၢ်မူလၢပကလဲၤခီဖျိသကိးအီၤစ့ၢ်ကီးန့ၣ်ဒီး ပဒိးပၢဒိးအးလီၤက့ၤပနီၢ်ခိနီၢ်သး ပတၢ်လဲၤတၢ်က့ၤ ပတၢ်ဖံးတၢ်မၤခဲလၢာ်ဆူနစုပူၤန့ၣ်လီၤ. ပၢပှၤဆှၢပှၤဆိၣ်ဂ့ၤက့ၤပှၤတက့ၢ်. တၢ်ဃ့သကွံာ်ညါဆူကစၢ်သးဘိယွၤအအိၣ်န့ၣ် တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်ပပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤန့ၢ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သး ခုကျဲထီမဲာ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိးအတၢ်လၢတၢ်ပှဲၤ, လၢကစၢ်ဒ်လၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤ ဒီးဒိးပၢဒိးဆှၢပသး, ခီဖျိပဃ့သကွံာ်ညါအတၢ်, နၢ်ဟူကစၢ်ကလုၢ်ကထါလၢ ပကကွၢ်လိပကစၢ်ခရံာ်ဒီးဟးဆှဲးမၤနၢၤကယဲၢ်တၢ်လ့ပစီကိးထံၣ်ဒဲးဒ်ကစၢ်ကလုၢ်ကထါအသိး, ယွၤကဆိၣ်ဂ့ၤကစၢ်ဖိမုၣ်ဖိသရၣ်သရၣ်မုၣ်လၢခးတၢ်, ဒီးပှၤမၤသကိးတၢ်သ့ၣ်တဖၣ်ကိးဂၤဒဲးအလိၤ, ဃုာ်ဒီးဒူၣ်ဖိထၢဖိ မိၢ်ပၢ်သးပှၢ် မိၢ်ပၢ်သးစၢ်သ့ၣ်တဖၣ်, ဒီးသးစၢ်သူၣ်စၢ်သးဘီၣ်ဒီးဖိဆံးသ့ၣ်တဖၣ်အလိၤ, လီၤဆီကလီၤဘၣ်လၢပတံၤသရၣ်သးကျၢၤ လၢချုးန့ၢ်အိၣ်ဖျဲၣ်ဆၢက့ၤ, ဒီးပှၤလၢချုးန့ၢ်အိၣ်ဖျဲၣ်ဆၢက့ၤ တနံၤညါအံၤ ဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်, ဒီးတနံၤညါအံၤတၢ်လၢပကဖံးမၤခဲလၢာ်ခဲဆ့အလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy New Day. Happy New Day to you all. တၢ်ဘျုးဒိၣ်မးန့ၣ်လီၤ.